ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယဃုထၢထီၣ်အခါအံၤန့ၣ် မ့ၢ်ဝဲဒၣ်တၢ်တဲဖိလၢအလီၤပျံၤန့ၣ်လီၤ. ဒီပုၢ်ဝဲၢ်တနီၤန့ၣ်နီၤ ဃ့ဒီးယၤ တၢ်တဲဒုးအိၣ်အမျိုးမျိုးကလုာ်ကလုာ်ယၤဒီးနီၤ, မုဆိုးကအိၣ်, တၢ်လီၤပျံၤကအိၣ်, ဘၣ်ဃးလၢတၢ်အဲၣ်တၢ်ကွံကအိၣ်မ့ၢ်နီၤ. မ့ၢ်ဒီပုၢ်ဝဲၢ်လၢဃ့ဒီးယၤတၢ်တဲဖိသ့ၣ်တဖၣ်ကိးဒံကိးဂၤဒဲးန့ၣ်နီၤ, ယကဂုာ်ကျဲးစၢးဃုဖးဃုကနၣ်ဒီးနီၤ ယကဟဲတဲဂုာ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်တနံၤညါအံၤဟီဒုန့ၣ်နီၤ ယဃုထၢထီၣ်ဝဲဒၣ်ဘၣ်ဃးလၢ တၢ်လီၤပျံၤတၢ်တဲဖိတယုၢ်န့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် ဟံၣ်ဖိတဖျၢၣ်လၢကွံအပူၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ဖုဧၢ, အခါအံၤ ပလုၢ်ထီၣ်ပာ်ထီၣ်နၤဒီး သ့ဒီးဆီညၣ်ကၠီၣ်လၢနအီၣ်ဝံၣ်လၢနစံးန့ၣ်လီၤ. ခီဖျိလၢပလုၢ်ထီၣ်ပာ်ထီၣ်နၤ သ့ဒီးဆီညၣ်ကၠီၣ်အဃိသတးန့ၣ် ဖုဧၢ, အံးထွဲကွၢ်ထွဲပှၤက့ၢ်နီၤ. မၤစၢၤပှၤဒ်သိးဒီး ပကန့ၢ်အီၣ်ဘၣ်ညၣ်အကၠီၤလၢအပီၢ်တဖၣ်အပီၢ်နီၤ. ဘျီဒုန့ၣ်ဖုဧၢ, ပအဲၣ်ဒိးဃ့နၤလၢဒုးပူၤဒုးဖျဲးပှၤဒီး စုထံးခီၣ်ထံးဂုၢ်သ့ၣ်ဒးဘီသ့ၣ်က့ၢ်နီၤ. အဃိသတးန့ၣ် ပဟဲလုၢ်ထီၣ်ပာ်ထီၣ်နၤဒီးဆီညၣ်ကၠီၣ်ဒီးသ့လီၤဖုဧၢ. သဲၣ်စိတဂၤ, ကိးပသူဒီးထုကဖၣ်သးကမဲာ်သးကမီၤထီၣ်ဒၣ်ဒ်န့ၣ်ဝံၤဘျီဒုန့ၣ်နီၤ, သ့ကိၢ်ဒီးဆီညၣ်ကၠီၣ်လၢအစုလိၤအံၤန့ၣ်နီၤ, ပာ်ထီၣ်ဝဲဒၣ်လၢသ့ၣ်တထူၣ်ခီၣ်ထံး လၢနၤက့ၣ်တဖျၢၣ်အလိၤန့ၣ်လီၤ. ဝဲသဲၣ်စိ, မၤယါလီၤ ထုကဖၣ်သးကမဲာ်သးကမီၤဒၣ် နလုၢ်ထီၣ်ပာ်ထီၣ်ဒၣ်ဝံၤလံဧါ. မ့မ့ၢ်လၢသဲၣ်စိဟီဒုန့ၣ် ကျၢၢ်ကျးလီၤဝဲဒၣ်အခိၣ်န့ၣ်လီၤ. ဖဲဖဲန့ၣ်နီၤ မိၢ်ကၠံတဂၤ ဟဲသုးဘိးဃီၤအသးလၢ သ့ၣ်ထူၣ်ခီၣ်ထံးနၤက့ၣ်တဖျၢၣ်အံၤအိၣ်ဒီး ကွၢ်လီၤဝဲဒၣ် ဆီညၣ်ကၠီၣ်ဒီး သ့တကိၢ်လၢဘၣ်တၢ်တီၣ်ထီၣ်ဃာ်လၢ သ့ၣ်တထူၣ်အခီၣ်ထံးလၢနၤက့ၣ်တဖျၢၣ်အံၤအလိၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် မိၢ်ကၠံတဂၤတဲထီၣ်ဝဲဒၣ်လၢ ဖုသ့ၣ်ဧၢ, နသုကဲနးအဃိသတးန့ၣ် နသုအီၣ်အခုၣ်အလုၢ်ဘၣ်လီၤနီၤ. မ့မ့ၢ်ယၤဟီဒုန့ၣ် ယကအီၣ်လၢအညၣ်နီၢ်ကီၢ်လီၤယၤဒီး ယကအီၣ်လၢနီၢ်ကီၢ်ကၢ်လီၤနီၤ. ဖုသ့ၣ်ဧၢ, ယစိာ်လီၤလံနီၤ. မိၢ်ကၠံတဂၤ တဲဝဲဒၣ်ဒ်န့ၣ်ဝံၤဘျီဒုန့ၣ်နီၤ, အဝဲဘှါလီၤအီၣ်ဝဲဒၣ်ဆီညၣ်တက့န့ၣ်လီၤ. မ့ၢ်ဘျီဒုန့ၣ်နီၤ ဟံးန့ၢ်ဝဲဒၣ်သ့လၢနၤက့ၣ်အလိၤဒီး အီထီၣ်ဝဲဒၣ်ကျူၤမးကျူၤန့ၣ်လီၤ. မ့မ့ၢ်လၢသဲၣ်စိဟီဒုန့ၣ်နီၤ ကွၢ်ဝဲဒၣ်မိၢ်ကၠံဒီး လီၤဂာ်ဒ်သိးဒီး တဘၣ်သူၣ်ဘၣ်သးဘၣ်အီၤဒိၣ်ဒိၣ်ဘၣ်နီၤ, မိၢ်ကၠံအတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ်. အဃိသတးန့ၣ် သဲၣ်စိန့ၣ်တဲဝဲဒၣ်မိၢ်ကၠံလၢ တမ့ၢ်ဘၣ် ကၠီမိၢ်ကၠံဧၢ, မ့မ့ၢ်လၢသ့န့ၣ် နမ့ၢ်အီန့ၣ်အီယၤ, မ့မ့ၢ်လၢဆီညၣ်ကၠီၣ်တခါန့ၣ် အိၣ်ဒၣ်ဝဲမး. ပျဲဝဲကွံကစၢ်ဖုလၢအိၣ်ခိးကွံသ့ၣ်တဖၣ်အံၤအီၣ်ဒၣ်ဝဲမး. နမၤဒ်န့ၣ်တဂ့ၤဘၣ်. မ့မ့ၢ်လၢမိၢ်ကၠံဟီဒုန့ၣ် မိၢ်လံၤလံၤမိၢ်လံၤလံၤဒီး ကွၢ်က့ၤဝဲဒၣ်သဲၣ်စိဘျီဒုန့ၣ် တဲထီၣ်က့ၤဝဲဒၣ်လၢ အၢဟၢ, နသုကွံကစၢ်ကွံဖုဖုဂၤ တမ့ၢ်လၢကဟဲအီၣ်က့ဘၣ်. နမ့ၢ်ပာ်ဃာ်က့ကအံၤန့ၣ် အိၣ်တၢ်ဃံသးသ့ၣ် တၢ်ဖိတၢ်ဃၢ်သ့ၣ် ကဟဲအီၣ်ဟးဂီၤကွံာ်လီၤ. အဃိသတးန့ၣ် တချုးလၢတၢ်ဃံသးသ့ၣ် တၢ်ဖိတၢ်ဃၢ်သ့ၣ်ဟဲအီၣ်ဒံးဘၣ်န့ၣ် ယအီၣ်ဆိဒါလီၤ. မ့ၢ်ကဘၣ်က့မနုၤဒ်လဲၣ် သဲၣ်စိဟါ, နဟးပျံၤမနုၤဒ်လဲၣ်. မိၢ်ကၠံတဂၤ တဲဝဲဒၣ်သဲၣ်စိဒ်န့ၣ်ဝံၤဒီး အီထီၣ်ကဒီးဝဲဒၣ်သ့ကျူၤမးကျူၤန့ၣ်လီၤ. ဘျီဒုန့ၣ် တဲထီၣ်က့ၤဝဲဒၣ်လၢ လၢယဲၢ်သဲၣ်စိ, ပှၢ်သ့တခါအံၤမ့ၢ် နတီၣ်ထီၣ်နလုၢ်ထီၣ်ပာ်ထီၣ် ကွံကစၢ်ဒုးတဲတဘၣ်ဘၣ်. ယအီၣ်န့ၣ်ဘၣ်ယၤ, အဃဲလီၤဆီ အဝံၣ်လီၤဆီဒၣ်ဒုး. မ့မ့ၢ်လၢသဲၣ်စိဟီဒုန့ၣ်နီၤ ကွၢ်ဝဲဒၣ် ကၠီမိၢ်ကၠံတဂၤအံၤဒီး တတဲက့ၤတၢ်နီတမံၤလၢၤဘၣ်. သဲၣ်စိတဂၤခါထီၣ်အခီၣ်ဒီး လဲၤဃီၤဝဲဒၣ်လၢအချံအိၣ်န့ၣ်လီၤ. တၢ်ကတိၤအိၣ်ဝဲဒၣ်လၢနီၤ မုဆိုးလၢခိခိၣ်တကပၤန့ၣ်နီၤ အိၣ်ခိးဝဲဒၣ်လၢလါကပီၤလီၤလီၤ. မ့မ့ၢ်လၢ မုဆိုးလၢထံကျါတကပၤအီၤဒုန့ၣ် အိၣ်ခိးဝဲဒၣ်လၢလါသံအနၤန့ၣ်လီၤ. အဃိသတးဒီး ပှၤဃုအီၣ်ညၣ်ဖိသဲၣ်စိဒီးမိၢ်ကၠံခံဂၤအံၤနီၤ ဒိးထီၣ်ဝဲဒၣ်တဂၤကစၢ်ချံတဂၤကစၢ်ချံဒီး ဝၢ်ဃီၤဝဲဒၣ်အချံလၢ ကွံဖးဒိၣ်တဖျၢၣ်အံၤအပူၤန့ၣ်လီၤ. တုၤလၢအဝဲသ့ၣ်တုၤလၢကွံတဖျၢၣ်အံၤပူၤဘျီဒုန့ၣ်နီၤ အဝဲသ့ၣ်ဟးဃုကွၢ်ပာ်ဝဲဒၣ် တၢ်လီၢ်တၢ်ကျဲလၢကပာ်လီၤဝဲဒၣ်စးဒီးကဒိးအီၣ်ဝဲဒၣ်ညၣ်သ့ၣ်တဖၣ်န့ၣ်လီၤ. သဲစိဒီးမိၢ်ကၠံခံဂၤအံၤန့ၣ် မ့ၢ်ဝဲဒၣ် ဒီယီၤဖးန့ၣ်လီၤ. ပှၤခံဂၤအံၤကဲဒီယီၤဖးဘၣ်ဆၣ်သနာ်က့န့ၣ်နီၤ အတၢ်ပာ်သူၣ်ပာ်သးဒုးလီၤဆီလိာ်သး ကွၢ်ဒီးထံဒီးသိန့ၣ်လီၤ. မ့မ့ၢ်လၢသဲစိဟီဒုန့ၣ် မ့ၢ်ပှၤတဂၤလၢတအီသံးတအီမ့ၤဘၣ်. မ့မ့ၢ်လၢအယီၤဖးမိၢ်ကၠံဟီဒုန့ၣ်နီၤ မူၤဝဲဒၣ် 24 နၣ်ရံၣ်ပှဲၤပှဲၤန့ၣ်လီၤ. သဲစိန့ၣ်နီၤ စးထီၣ်လၢအန့ၢ်လိာ်သးဒီးမိၢ်ကၠံအဒ့မုၣ်ခ့လ့ဝံၤဘျီဒုန့ၣ်နီၤ အဝဲပာ်တ့ၢ်က့ၤဝဲဒၣ်အတၢ်ဖံးတၢ်မၤဘၣ်ဃးဒီး တၢ်သူၣ်အီၣ်ဖျးအီၣ်ဘု တၢ်မၤအီၣ်စ့သ့ၣ်တဖၣ်အံၤဝံၤဘျီဒုန့ၣ်နီၤ ပျးထီၣ်ဝဲဒၣ်အယီၤဖးမိၢ်ကၠံတဂၤအံၤခံဒီးနီၤ အဝဲနာ်က့သ့ၣ်န့ၣ်နီၤ ကဲထီၣ်က့ၤဝဲဒၣ်ပှၤဃုအီၣ်ညၣ်ဖိလၢထံကျါတကပၤန့ၣ်လီၤ. တၢ်လၢမိၢ်ကၠံန့ၣ်နီၤ အဒိၣ်ထီၣ်ဝဲဒၣ်ဖဲသဝီတဖျၢၣ်အံၤပူၤန့ၣ်လီၤ. မ့ၢ်ဘၣ်ဃးဒီးတၢ်ဃုအီၣ်ဃးအီၣ်ညၣ်ဖိ ဒ့ၣ်ဖိဆွဲၣ်ဖိသဒီၣ်ဖိန့ၣ်နီၤ မိၢ်ကၠံတဂၤအံၤ အဝဲမၤတ့ၢ်ဝဲဒၣ်လၢအနီၢ်ဆံးခါလံၤလံၤလံၤန့ၣ်လီၤ. မ့မ့ၢ်အခါအံၤဟီဒုန့ၣ် မိၢ်ကၠံတဂၤနီၤ အတၢ်အ degree ထီၣ်ဘးလံ, ဘၣ်ဂီၢ်ထီၣ်လံ. ဘၣ်ဆၣ်သနာ်က့ တၢ်လၢမိၢ်ကၠံတဂၤအံၤနီၤ ဘၣ်ဃးလၢချံမ့ၢ်ဂ့ၤ ဘၣ်ဃးလၢတၢ်ဒိးအီၣ်ညၣ် တၢ်ဝၢ်ချံ တၢ်ပာ်လီၤစၢ်မနုၤသ့ၣ်န့ၣ် အဝဲမၤညီနုၢ်လၢအနီၢ်ဆံးခါလံအဃိသတးဒီးနီၤ အမူထဲလဲၣ်မူမူဘၣ်ဆၣ်သနာ်က့န့ၣ်နီၤ အဝဲဝၢ်ဝဲဒၣ်အချံန့ၣ် လဲၤဂၢၢ်တ့ၢ်ကလာ်န့ၣ်လီၤ တဲဝဲဒၣ်. တချုးလၢအဝဲသ့ၣ်နုာ်လီၤလၢကွံဖးဒိၣ်အပူၤဒံးဘၣ်န့ၣ်နီၤ ဘၣ်လဲၤဝၢ်ခီပတာ်ဝဲဒၣ် ပကတဲဒ်လဲၣ် ထံဖိကျိဖိယါဒီးနီၤ ခီပညီန့ၣ် တချုးလၢနလဲၤနုာ်လီၤလၢကွံပူၤဒံးဘၣ်န့ၣ် အိၣ်ဝဲဒၣ်ဒီးထံဖိကျိဖိတဘိ, ဒီးအဝဲသ့ၣ်ကဘၣ်လဲၤဝၢ်ဝဲဒၣ် ဝၢ်ပိာ်ထီၣ်ဝဲဒၣ်ထံဖိကျိဖိတဘိအံၤလိၤလိၤမးဒီး အဝဲသ့ၣ်ကလဲၤနုာ်လီၤဝဲဒၣ်လၢကွံဖးဒိၣ်ကွံဖးလဲၢ်ပူၤလၢ အဝဲသ့ၣ်ကဒိးအီၣ်ညၣ်အလီၢ်န့ၣ်လီၤ. အဃိသတးဒီးသဲစိဒီးမိၢ်ကၠံခံဂၤအံၤ တဂၤဒီးအချံတဂၤဒီးအချံဒီး ဝၢ်ဃီၤဝဲဒၣ်လၢထံဖိကျိဖိတဘိအံၤလိၤလိၤန့ၣ်လီၤ. တၢ်ဆၢကတီၢ်ဟီဒုန့ၣ် ကဘၣ်ဝဲဒၣ်လၢမုၢ်ဟါလီၤ ယဲၢ်ယီၤယဲၢ်ယီၤလံ. လၢမူခိၣ်ဟီတကပၤန့ၣ်နီၤ တၢ်ကပီၤဒံးကဒုဒုကယီယီန့ၣ်လီၤ. အဝဲသ့ၣ်အချံခံဘ့ၣ်အံၤန့ၣ်နီၤ ဝၢ်ဃီၤဝဲဒၣ်လၢထံဖိကျိဖိတဘိအံၤယွၤလီၤအတၢဒီး အဝဲသ့ၣ်တဲသကိးတၢ်တခီခီန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ အဝဲသ့ၣ်နၢ်ဟူဘၣ်ဝဲဒၣ် တၢ်ကအုကစွါသီၣ်တခါန့ၣ်လီၤ. သဲစိတဂၤ ကနၣ်ထံဝဲဒၣ်တၢ်ကအုသီၣ်အံၤဘျီဒုန့ၣ် ကွၢ်ဃီၤဒၣ်လၢမိၢ်ကၠံအိၣ်ဒီး စံးဝဲဒၣ်မိၢ်ကၠံန့ၣ်လီၤ. ဝ့ၢ်ကၠီမိၢ်ကၠံ, နနၢ်ဟူကဲဧါ? ဟါ, နၢ်ဟူမနုၤဒုလဲၣ် သဲစိ. တၢ်ကအုသီၣ်ဧဲ ကၠီမိၢ်ကၠံ, သီၣ်ညါဟ့, ဟ့ နတနၢ်ဟူဧါ. ပှၢ် ကၠီမိၢ်ကၠံဧၢ, တၢ်ကအုသီၣ်တခါအံၤလီၤပျံၤရၤလံ. အါ, ယတနၢ်ဟူတၢ်နီတမံၤလဲၣ်. အဝဲသ့ၣ်ခံဂၤ စဲးဝၢ်ကဒီးဝဲဒၣ်အချံန့ၣ်လီၤ. အဝဲသ့ၣ်ဝၢ်ဝဲဒၣ်အချံအံၤန့ၣ်နီၤ လဲၤတုၤဝဲဒၣ်လၢ ထံဖိကျိတဘိအံၤအကတၢၢ်ဒီး လၢထံဖိကျိဖိတဘိအံၤအကတၢၢ် ကၢၢ်အကပၤထံးန့ၣ်နီၤ အိၣ်ဝဲဒၣ်ဒီးကိၢ်ကိၢ်ထူၣ် ကိၢ်ကိၢ်ထူၣ်ဖးဒိၣ်တထူၣ်န့ၣ်လီၤ. လၢထံဖိကျိနံၤ ကိၢ်ကိၢ်ထူၣ်ဖးဒိၣ်တထူၣ်အံၤအဖီလာ်န့ၣ်နီၤ ဖံသးပှၢ်တဂၤ ဆ့ၣ်နီၤဝဲဒၣ်တကူးတရူးန့ၣ်လီၤ. ဖံသးပှၢ်တဂၤအံၤ ပာ်ထီၣ်ဝဲဒၣ်အစုခံခီလၢအသးနါပှၢ်အလိၤဒီး ကအံၣ်ဝဲဒၣ်ဟ့ ဟ့န့ၣ်လီၤ. မ့မ့ၢ်လၢသဲစိဟီဒုန့ၣ် အိၣ်ပတုာ်ဝဲဒၣ်အချံဒီး ကွၢ်ဃီၤဝဲဒၣ် ကွၢ်ဃီၤတၢ်လၢ ဖံသးပှၢ်တဂၤအံၤအိၣ်န့ၣ်လီၤ. ဘျီဒုန့ၣ်နီၤ သဲစိန့ၣ် စံးဝဲဒၣ်ဖံသးပှၢ်တဂၤအံၤလၢ ဖံဧၢ, အမုၢ်ဂၤဧၢ, နဘၣ်က့မနုၤဒ်လဲၣ်. တၢ်ဖိဒိၣ်သ့ၣ်ဧၢ, မုၢ်ဂၤအိၣ်တဆူၣ်ဘၣ်ဖးနးညါ. တၢ်ဖိဒိၣ်သ့ၣ်ဧၢ, တၢ်အီၣ်တပၣ်နီတခါယၤ, မုၢ်ဂၤလီၤဘဲဒၣ်ဒုး, မုၢ်ဂၤဘၣ်သးအီၣ်သးတၢ်ညါ, နသုတဟဲကၠီၤတၢ်အီၣ်တၢ်အီနီတမံၤဧါ. ဖဲန့ၣ်အဆၢကတီၢ်န့ၣ်နီၤ မ့မ့ၢ်လၢမိၢ်ကၠံဟီဒုန့ၣ် နုာ်လီၤတဲဝဲဒၣ်လၢ အဟၢ, တၢ်အီၣ်မ့ၢ်ပၣ်နာ်က့ၤသ့ၣ်န့ၣ် ကဘၣ်ဒုးအီၣ်နၤဧါ. တၢ်ဖိဒိၣ်သ့ၣ်ဧၢ, တၢ်အီၣ်မ့ၢ်ပၢ်တခါခါဒီး ဒုးအီၣ်ဘၣ်မုၢ်ဂၤနီတစဲးဖိမး, မုၢ်ဂၤဟၢဖၢလီၤဘဲတၢ်ဒုး, မုၢ်ဂၤတအီၣ်ဘၣ်တၢ်ပာ်ဖးယံာ်လံ. အဟၢ, ဒုးအီၣ်နၤတကဲဘၣ်, ဒုးအီၣ်တကဲဘၣ်. နဃ့အတၢမ့ၢ်န့ၢ်အတၢဒုး ပှၤဃ့အီၣ်တၢ်ဖိသ့ၣ်တဖၣ်န့ၣ် ကဲထီၣ်သထ့လၢာ်လီၤသု. ဘၣ်ဆၣ်သနာ်က့ မ့မ့ၢ်လၢသဲစိဟီဒုန့ၣ် အဝဲက့ၤဃီၤလၢအချံအဟၢဖၢပူၤဒီးနီၤ, ဒ်သိးဒီးအဝဲကထုးထီၣ်ဝဲဒၣ်မ့ၤဘိၣ်လၢအဟဲကၠီၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢ မိၢ်ကၠံဟီဒုန့ၣ် တဲဝဲဒၣ်သဲစိလၢ ဝ့ၢ်သဲစိ, ယီၤဖး, နကမၤမနုၤဒ်လဲၣ်, နဟံးန့ၢ်နမ့ၤဘိၣ်န့ၣ်, နကဟ့ၣ်ဒုးအီၣ်တၢ်မုၣ်ပှၢ်တဂၤန့ၣ်ဧါ. အၢဒီး ကၠီမိၢ်ကၠံဧၢ, ယကဒုးအီၣ်မုၢ်ဂၤတဂၤယဲ, အလီၤသးကညီၤတပှၢ်လီၤ ကၠီမိၢ်ကၠံဧၢ. အဟၢ, လီၤသးကညီၤဒီးဒ်လဲၣ်, ပှၤရဲၣ်အံၤဖံးအီၣ်မၤအီၣ်တကဲဘၣ်. ကၢၣ်သံအဃိသတးန့ၣ် အတၢ်အိၣ်မူန့ၣ် အဘၣ်အိၣ်ဒ်အံၤလီၤ. လၢနလဲၤသးကညီၤဧါ. မိၢ်ကၠံတဂၤ တဲဝဲဒၣ်အယီၤဖးသဲစိဒ်န့ၣ်ဝံၤဘျီဒုန့ၣ်နီၤ, ကွၢ်ဃီၤဒၣ်လၢမုၢ်ဂၤသးပှၢ်တဂၤအံၤအိၣ်ဒီး ဖံသးပှၢ်တဂၤအံၤအိၣ်ဒီး, လၢအံၤမုၢ်ဂၤ, လဲၤဟီ, နတၢ်လဲၤမ့ၢ်အိၣ်န့ၣ် ဒ်ဝံၤမ့ၢ်ယံာ် ဟးဝံၤမ့ၢ်ယံာ်, ပဒုးအီၣ်နၤတၢ်တကဲနီတမံၤဘၣ်. မ့မ့ၢ်လၢသဲစိဟီဒုန့ၣ် ကရီကဒးတဲထီၣ်က့ၤဝဲဒၣ်လၢ တမ့ၢ်ဘၣ်ယ့ၣ် ကၠီမိၢ်ကၠံဧၢ, နဒုးအီၣ်နမ့ၤဘိၣ်မ့ၢ်တကဲဘၣ်န့ၣ် အိၣ်ဒၣ်ဝဲ, ယကဒုးအီၣ်ဒၣ်ဝဲ. အံၤအံၤအံၤ မုၢ်ဂၤ, ဟံးန့ၢ်မ့ၤဘိၣ်အံၤ. သဲစိတဂၤ ဟံးထီၣ်မ့ၤဘိၣ်ဒီး ယိၤဃီၤဝဲဒၣ်မ့ၤတဘိၣ်အံၤလၢ မုၢ်ဂၤသးပှၢ် ဖံသးပှၢ်တဂၤအံၤအိၣ်န့ၣ်လီၤ. မ့မ့ၢ်လၢမိၢ်ကၠံဟီဒုန့ၣ်နီၤ ကရီကဒးဖ့ၣ်ထုးဝဲဒၣ်သဲစိအစုန့ၣ်လီၤ. ဘျီဒုန့ၣ် တဲထီၣ်ဝဲဒၣ်သဲစိလၢ လၢအံၤသဲစိ, နကဟ့ၣ်လီၤတပှၢ်တၢၢ်လီၤဧါ. နမ့ၢ်ဒုးအီၣ်နမ့ၤဘိၣ်လၢမုၢ်ဂၤတဂၤအံၤဘျီဒုန့ၣ် ခဲမနၤနကလဲၤအီၣ်ဒီးမနုၤဒ်လဲၣ်. အိ, ကၠီမိၢ်ကၠံဧၢ, တဘၣ်နီတမံၤဘၣ်. ယတအီၣ်ဘၣ်မ့ၤဘၣ်တဟါတခွဲးနာ်က့ၤသ့ၣ်န့ၣ် ယတဘၣ်တၢ်နီတမံၤဘၣ်ယ့ၣ်. ယီၤဖး, ယီၤဖး, နၤတဂၤအံၤ, နၤတဂၤအံၤတၢ်ကီနၤ. အၢယၤဒီး အၢယၤဒီး, ပှၤသးကညီၤတၢ်သ့ကၢ်သိးနသုအိၣ်အဃိသတးန့ၣ်, ပှၤဃ့အီၣ်တၢ်ဖိသဒီစါသ့ၣ်တဖၣ်အံၤ အဟၢဖၢကးယၤဒီး, ဒုးအီၣ်တ့ၢ်တ့ၢ် ဒုးအီၣ်တ့ၢ်တ့ၢ် နသးမ့ၢ်ဂ့ၤ နသးကညီၤတၢ်မ့ၢ်သ့တဘၢဘၢန့ၣ်. မိၢ်ကၠံန့ၣ် တဲဝဲဒၣ်အယီၤဖးဒ်န့ၣ်န့ၣ်လီၤ. သဲစိ, ယတဲနၤလံနီၤ, နမ့ၤဘိၣ်န့ၣ် နဟ့ၣ်ဒုးအီၣ်တၢ်နကစၢ်လီၤနီၤ. ခဲမနၤယမ့ၢ်အီၣ်မ့ၤခဲကီးန့ၣ် တဘၣ်လိၣ်ဟဲတဲယၤလၢယဟၢဖၢလီၤဘဲညါ ဒုးအီၣ်ယၤက့, တဘၣ်ဟဲဃ့အီၣ်ယမ့ၤနီတစဲးဘၣ်နီၤ. ယဒုးအီၣ်နၤတကဲဘၣ်သဲစိ. မိၢ်ကၠံတဂၤလၢတၢ်သူၣ်ဒိၣ်သးဖျိးပူၤ တဲဝဲဒၣ်အယီၤဖးသဲစိဒ်န့ၣ်ဝံၤဘျီဒုန့ၣ် ဝါဟးထီၣ်ဝဲဒၣ်အချံဖဲန့ၣ်န့ၣ်လီၤ. မ့မ့ၢ်လၢသဲစိဟီဒုန့ၣ် ဟ့ၣ်လီၤဝဲဒၣ်မ့ၤဘိၣ်တဘိၣ်အံၤလၢ မုၢ်ဂၤဖံသးပှၢ်တဂၤအံၤအိၣ်ဒီး တဲဝဲဒၣ်လၢ မုၢ်ဂၤဧၢ, တဘၣ်လိၣ်ဆိကမိၣ်တၢ်နီတမံၤတဂ့ၤနီၤ. နဟၢဖၢမ့ၢ်လီၤဘဲဒီးအံၤ အီၣ်ဝဲမ့ၤဘိၣ်တဘိၣ်အံၤ, လၢယဂီၢ်န့ၣ် တဘၣ်နီတမံၤဘၣ်, တနၤတခွဲးန့ၣ် ယကအီၣ်ကဲလီၤ. အီၣ်နီၤမုၢ်ဂၤနီၤ. သဲစိတဂၤ တဲဝဲဒၣ် ဟ့ၣ်လီၤဝဲဒၣ်မုၢ်ဂၤတဂၤမ့ၤဘိၣ်ဝံၤဘျီဒုန့ၣ် ဝါထီၣ်ဝဲဒၣ်အချံစ့ၢ်ကီးန့ၣ်လီၤ. မုၢ်ဂၤဖံသးပှၢ်တဂၤအံၤနီၤ ကရီကဒးဟံးန့ၢ်ဝဲဒၣ်မ့ၤဘိၣ်လၢသဲစိဟ့ၣ်လီၤအီၤဝံၤဘျီဒုန့ၣ်နီၤ ကရီကဒးက့ၤစံၣ်ဝၢ်လီၤဝဲဒၣ်လၢကိၣ်ကူးထူၣ်အဖီလာ်လၢအချ့န့ၣ်လီၤ. သဲစိနၤအံၤသ့ၣ်န့ၣ် ဝါထီၣ်အချံဒီးကွၢ်လီၤလီၢ်ခံတဘျီတဘျီဒီး လူၤပိာ်ကၠိၣ်က့ၤဝဲဒၣ် အယီၤဖးမိၢ်ကၠံအခံန့ၣ်လီၤ. အဝဲသ့ၣ်ခံဂၤတုၤလၢအဝဲသ့ၣ်လဲၤတုၤလၢ ကွံဖးဒိၣ်တဖျၢၣ်, ကွံဖးဒိၣ်တဖျၢၣ်အံၤအခၢၣ်သးဘျီဒုန့ၣ်နီၤ အဝဲသ့ၣ်တဲလီၤအသးလၢ နၤဟီဒုန့ၣ် နလဲၤပာ်လီၤစှၤလၢန့ၣ်တကပၤ, ယၤဟီဒုန့ၣ် ယကပာ်လီၤစှၤလၢအံၤတကပၤယၤဒီးနီၤ. အဝဲသ့ၣ်ခွဲးဖးလီၤအသးဖဲ ကွံဖးဒိၣ်တဖျၢၣ်အံၤအပူၤန့ၣ်လီၤ. မ့မ့ၢ်လၢမိၢ်ကၠံဟီဒုန့ၣ် ကလဲၤဝဲဒၣ်လၢကွံလၢအခံလီၤတကပၤယၤဒီးနီၤ. မ့မ့ၢ်လၢသဲစိဟီဒုန့ၣ် ကလဲၤဝဲဒၣ်လၢ ကွံလၢမုၢ်ထီၣ်တကပၤန့ၣ်လီၤ. ကွံလၢမုၢ်ထီၣ်တကပၤအံၤန့ၣ်နီၤ ညီနုၢ်ပှၤတလဲၤကြီကြီဘၣ်. ဘၣ်ဆၣ်သနာ်က့ မ့မ့ၢ်လၢသဲစိဟီဒုန့ၣ် ဃုထၢလဲၤဝဲဒၣ်လၢကွံလၢမုၢ်ထီၣ်တကပၤန့ၣ်လီၤ. မိၢ်ကၠံတဂၤ ဒိးလီၤဝဲဒၣ်အစှၤတခီခီဒီး အိးထီၣ်ဝဲဒၣ်သံးတခီခီန့ၣ်လီၤ. အဝဲပာ်လီၤစှၤတခီခီ, အိးထီၣ်သံးတခီခီဒီး တုၤလၢမုၢ်နၤခီ 12 နၣ်ရံၣ်ဘျီဒုန့ၣ်နီၤ အစှၤလၢအချံပူၤသ့ၣ်တဖၣ်အံၤန့ၣ် လၢာ်ထီၣ်ဝဲဒၣ်ဃၣ်ဃၣ်လံ. အဃိသတးဒီး မိၢ်ကၠံတဂၤ အိးလီၤဝဲဒၣ်သံးတခီခီဒီး ဆ့ၣ်နီၤဝဲဒၣ်လၢ အချံပူၤန့ၣ်လီၤ. မိၢ်ကၠံတဂၤဆိကမိၣ်ထီၣ်ဝဲဒၣ်လၢ ယမ့ၢ်အီၣ်မ့ၤခါအံၤဒုးကဝံနၤနီၤ. အဃိသတးန့ၣ် မိၢ်ကၠံတဂၤ ထုးထီၣ်ဝဲဒၣ်မ့ၤဘိၣ်လၢအဟဲကၠီၤန့ၣ်လီၤ. မ့ၤဘိၣ်တဘိၣ်အံၤ ဘၣ်တၢ်ဘိၣ်န့ၢ်အီၤလၢ ဟါလီၤခီဆၢကတီၢ်လံအဃိသတးဒီး မ့ၤဘိၣ်တဘိၣ်အံၤန့ၣ်နီၤ အိၣ်ဝဲဒၣ်ချံပျဲကလာ်န့ၣ်လီၤ. မိၢ်ကၠံတဂၤအံၤ မ့ၢ်ပှၤတဂၤလၢဃုအီၣ်ဃးအီၣ်ညၣ် ကဲဝဲဒၣ်တငၤကစၢ်ဘၣ်ဆၣ်သနာ်က့န့ၣ်နီၤ အဝဲန့ၣ် အဝဲအီၣ်ဝဲဒၣ်ဝံၣ်လၢတၢ်ခီၣ်လွံၢ်ခီသ့ၣ်နီၤ ထိးညၣ်သ့ၣ်ကျီၣ်ညၣ်သ့ၣ်န့ၣ်လီၤ. တနၤညါအံၤနာ်က့သ့ၣ်န့ၣ် မိၢ်ကၠံတဂၤ လၢအမ့ၤဘိၣ်ပူၤန့ၣ်နီၤ ပၣ်ဝဲဒၣ်ဒီးထိးညၣ်ကသူဘၣ်တၢ်ဖီအီၤဒီးဘီၣ်ဆံၣ်န့ၣ်လီၤ. မိၢ်ကၠံတဂၤလၢတၢ်ခံးတၢ်နၤကျါအံၤ အဝဲတအဲၣ်ဒိးအီၣ်မ့ၤဘၣ်အဃိသတးဒီး အဝဲ ဒွဲၣ်ထီၣ်ဝဲဒၣ်မ့ၣ်အူဒၢလၢအချံအဟၢဖၢပူၤဒီးနီၤ မ့ၣ်အူဒၢအံၤန့ၣ် ပာ်ဝဲဒၣ်လၢကိၣ်ပိတဖျၢၣ်အပူၤန့ၣ်လီၤ. ကိၣ်ပိန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် နသုကသ့ၣ်ညါလီၤနီၤ. ကိၣ်ပိလၢညါခါန့ၣ် အဝဲ ပကတဲဒ်လဲၣ် အိၣ်ဒီးအမဲာ်ကလာ်တဘ့ၣ်န့ၣ်ဧါ. ပှၤလၢညါသ့ၣ်တဖၣ်န့ၣ်နီၤ အဝဲသ့ၣ်ကတ့ဝဲဒၣ် ဒ်သိးကဒီသဒၢကလံၤအဂီၢ်န့ၣ်နီၤ အဝဲသ့ၣ်မၤဖျိန့ၢ်ဝဲဒၣ် ကိၣ်ပိတခါအံၤလီၤဒုန့ၣ်နီၤ ပာ်လီၤဝဲဒၣ်မ့ၣ်အူဒၢလၢကိၣ်ပိတခါအံၤပူၤန့ၣ်လီၤ. ပှၤဃုအီၣ်ညၣ်ဖိမိၢ်ကၠံနာ်က့သ့ၣ်န့ၣ်နီၤ ဒွဲၣ်ထီၣ်ဝဲဒၣ်မ့ၣ်အူဒၢဒီး ပာ်ဝဲဒၣ်မ့ၣ်အူဒၢလၢကိၣ်ပိတဖျၢၣ်အံၤပူၤဒ်သိးဒီး ကလံၤမ့ၢ်ဟဲနာ်က့သ့ၣ်န့ၣ် အသုတလီၤပ့ၤတဂ့ၤန့ၣ်လီၤ. မိၢ်ကၠံတဂၤ ကွၢ်လီၤဝဲဒၣ်အမ့ၤဘိၣ်လၢတၢ်သူၣ်မံသးမုာ်ပူၤဒီး တဲထီၣ်ဝဲဒၣ်လၢ ပှၢ်တဟါညါအံၤ ကသူဖးဂ့ၤညါမုၢ်, ဘီၣ်ဆံၣ်ဒီးထိးညၣ်မုၢ်, တၢ်လီၢ်ဃၢၤယဒ့မုၣ်တဂၤအံၤ ဖးသ့ၣ်ညါအကၠီတၢ်စဲးညါမုၢ်, တနၤညါအံၤဒုး အီၣ်မ့ၤကဝံဒီးလီၤနၤဧၢတၢ်အံၤ. ဖဲလၢအကအီၣ်ထီၣ်မ့ၤဆၢကတီၢ်န့ၣ်နီၤ အဝဲနီၣ်ထီၣ်ဘၣ်ဝဲဒၣ်အယီၤဖးသဲၣ်စိန့ၣ်လီၤ. မိၢ်ကၠံန့ၣ် ဆိကမိၣ်ထီၣ်တၢ်တထံၣ်ဒီးတဲထီၣ်ဝဲဒၣ်လၢ သဲၣ်စိသ့ၣ်တၢ်ပှၤတဃဲၤ, မ့ၤလၢအကအီၣ် ဟဲကၠီၤဝဲဒၣ်လၢအကအီၣ်အဂီၢ်န့ၣ် ဘၣ်လဲၤဒုးအီၣ်လၢပှၤသ့ၣ်, သ့ယၤတၢ်. အခါအံၤဒုး နပှၤတဂၤအံၤ ဟၢဖၢလီၤဘဲလံကဲဧါသၢ. မိၢ်ကၠံန့ၣ် တဲဝဲဒၣ်ဒ်န့ၣ်ဝံၤဒီး ကွၢ်ဃီၤတၢ်လၢကွံလၢမုၢ်ထီၣ်တကပၤန့ၣ်လီၤ. ခီဖျိလၢလါအတၢ်ကပီၤဒီးတအိၣ်ဘၣ်, ဆၣ်ဖိဟီဒုန့ၣ် ကပီၤလၢအံၤတဖျၢၣ်လၢအံၤတဖျၢၣ်အဃိသတးဒီးနီၤ, မိၢ်ကၠံတဂၤကွၢ်ကၠိတၢ်လၢကွံမုၢ်ထီၣ်တကပၤနၤအံၤသ့ၣ်န့ၣ် ကွၢ်ကၠိတၢ်ဖျါတယံာ်ဘၣ်. မိၢ်ကၠံန့ၣ် ဆိကမိၣ်ထီၣ်ကဒီးဝဲဒၣ်, အဟၢ, သးကညီၤတကဲဘၣ်ယဲ, တၢ်ခံသးအိၣ်တသ့ဧါ, မ့ၤဘိၣ်န့ၣ် ဘၣ်သးလဲၤဒုးအီၣ်ပှၤန့ၣ်, လီၤဒိတၢ်ဝဲတထံၣ်ဧါ, တၢ်လၢပှၤဘၣ်ကိးဝံၤအီၣ်မ့ၤန့ၣ် မၤသးဒ်လဲၣ်, အဝဲန့ၣ်မးနကသ့ၣ်ညါဘၣ်. မိၢ်ကၠံန့ၣ် ဆိကမိၣ်ထီၣ်ဒီးတဲထီၣ်ဝဲဒၣ်ဒ်န့ၣ်ဝံၤဘျီဒုဒီး, မိၢ်ကၠံတဂၤ စုၣ်လီၤဝဲဒၣ်အစုလၢ ကွံအထံဖံးခိၣ်ဒီးသ့ဃၢၤဝဲဒၣ်အစုန့ၣ်လီၤ. ဖဲလၢအသ့ဃၢၤအစုဆၢကတီၢ်န့ၣ်, လီၤဂာ်ကၢ်သိးဒီး တၢ်ဟဲတွံၢ်ထုးဝဲဒၣ်အစုလၢထံဖီလာ်တခါန့ၣ်လီၤ. အဃိသတးဒီးမိၢ်ကၠံတဂၤ လၢတၢ်ဖုးသံပျီၢ်ဂီၤပူၤ ကရီကဒးယူဝဲဒၣ်အစုန့ၣ်လီၤ. အဝဲယူအစုနာ်က့သ့ၣ်န့ၣ် အဝဲယူထုးဝဲဒၣ်တန့ၢ်ဘၣ်, အစုန့ၣ်အိၣ်တီၢ်လၢထံကျါလီၤနီၤ. လီၤဂာ်ဒ်သိးဒီးအစုန့ၣ်ကတၤထီဃာ်ဒီးတၢ်တမံၤမံၤန့ၣ်လီၤ. မိၢ်ကၠံန့ၣ်နီၤ ဂုာ်ကျဲးစၢးယူထူၣ်ဖျဲးထီၣ်က့ၤအစုဘၣ်ဆၣ်သနာ်က့န့ၣ်နီၤ တၢ်အိၣ်လၢထံဖီလာ်တခါအံၤအဂံၢ်ဆူၣ်မး. အဃိသတးဒီးနီၤ တၢ်လၢထံဖီလာ်တခါအံၤ တၢ်ယူလီၤဝဲဒၣ်မိၢ်ကၠံဒီး မိၢ်ကၠံတဂၤ အိၣ်လၢအချံပူၤဒီး လီၤတဲာ်ဝဲဒၣ်လၢကွံပူၤန့ၣ်လီၤ. တၢ်တခါအိၣ်လၢထံဖီလာ်အံၤန့ၣ်နီၤ အလီၤဂာ်ကၢ်သိးညၣ်လီၤ, တၢ်မ့ၢ်သးတပရံတဘ့ၣ်ဘၣ်နီၤ. တၢ်လီၤဂာ်ကၢ်သိးညၣ်တဘိအံၤန့ၣ်နီၤ တၢ်ဖးဒိၣ်တဘိအံၤန့ၣ် အ့ၣ်ထုးဃာ်ဝဲဒၣ်မိၢ်ကၠံအစုဒီး တွံၢ်ဝဲဒၣ်မိၢ်ကၠံလၢထံဖီလာ်န့ၣ်လီၤ. တၢ်ဖးဒိၣ်တဘိအံၤနီၤ တၢ်လီၤဂာ်ဒီးညၣ်ဖးဒိၣ်တဘိအံၤ အတၢ်တွံၢ်ထုးလီၤအီၤ အတၢ်ယူလီၤအီၤလၢထံဖီလာ်အဃိသတးဒီး မိၢ်ကၠံနာ်က့သ့ၣ်န့ၣ် ပာ်ပိာ်ဝဲဒၣ်ညၣ်ခံလၢထံဖီလာ်န့ၣ်လီၤ. မိၢ်ကၠံတဂၤ လၢတၢ်ပျံၤတၢ်ဖုးလၢတၢ်ကရီကဒးအပူၤန့ၣ်နီၤ တဖိထူမဃးတၢ်ဒီးတဖိယူထုးဝဲဒၣ်အစုန့ၣ်လီၤ. ဖဲန့ၣ်မးဒီးအစုန့ၣ် ထူၣ်ဖျဲးထီၣ်က့ၤလၢညၣ်ဖးဒိၣ်တဘိအံၤအကိာ်ပူၤန့ၣ်လီၤနီၤ. မိၢ်ကၠံတဂၤပှဲၤဒီးတၢ်ပျံၤတၢ်ဖုးဒီးကရီကဒးဟဲက့ၤဝါထီၣ်က့ၤဝဲဒၣ်လၢထံဖံးခိၣ်န့ၣ်လီၤ. အိၣ်တစိၢ်ဖိဘျီဒုန့ၣ် မိၢ်ကၠံတဂၤ ပၢၢ်ထီၣ်က့ၤဝဲဒၣ်လၢအချံကပၤန့ၣ်လီၤ. ခီဖျိလၢအဝဲဘၣ်ကိးကသါဃာ်ဝဲဒၣ်ဖးယံာ်အဃိသတးဒီး မိၢ်ကၠံတဂၤ တုၤလၢအပၢၢ်ထီၣ်လၢထံဖံးခိၣ်တဘျီဃီဒီး ဂုာ်ကျဲးစၢးကသါဝဲဒၣ်န့ၣ်လီၤ. အဝဲဂုာ်ကျဲးစၢးကသါဝဲဒၣ်လၢဘျဲဘျဲကသါဝံၤဘျီဒုန့ၣ်နီၤ, အဝဲကရီကဒးလဲၤဖိးဃုထီၣ်ဝဲဒၣ်အချံန့ၣ်လီၤ. အဝဲဖိးဃုထီၣ်အချံဝံၤဘျီဒုန့ၣ်နီၤ, အဝဲကွၢ်ဃီၤဒၣ်လၢအချံပူၤန့ၣ်လီၤ. ဖဲန့ၣ်နီၤ, အဝဲထံၣ်ဝဲဒၣ်လၢအချံပူၤန့ၣ် တၢ်သူသူတဒု ဆ့ၣ်နီၤဝဲဒၣ်လၢအချံပူၤတကိးတြိၤဒီး ဖီၣ်ထီၣ်ဝဲဒၣ်ဒီးအမ့ၤဘိၣ်ဒီး ဆ့ၣ်နီၤအီၣ်ဝဲဒၣ် အမ့ၤဘိၣ်လၢအါယၤပါယၤကျၢၤသူၣ်ကျၢၤသးန့ၣ်လီၤ. ခီဖျိလၢအမ့ၣ်အူဒၢတၢ်ကပီၤအိၣ်အဃိသတးန့ၣ်နီၤ, မုၢ်ကၠံတဂၤထံၣ်ဝဲဒၣ်တၢ်သူသူတဒုအံၤအမဲာ်သၣ်ဖျါဝဲဒၣ်ဂ့ၤဂ့ၤန့ၣ်လီၤ. တၢ်သူသူတဒုအံၤအမဲာ်သၣ်န့ၣ် လီၤဂာ်ကၢ်သိးဒီးပှၤကညီအမဲာ်သၣ်လီၤ. ဘၣ်ဆၣ်သနာ်က့န့ၣ် အမဲာ်သၣ်န့ၣ် တဲဝဲဒၣ် အဘျိၣ်ဘျ့ဘျိၣ်ငါ လီၤဂာ်ကၢ်သိးဒီးထံဃံၣ် ကၢ်သိးယံာ်ညံၣ်ထံဃံၣ်ထီၣ်အသိးန့ၣ်လီၤနီၤ. ကၠံလီၤ, ကၠံလီၤ, ဟးကွံာ်, ဟးကွံာ်လၢယချံပူၤအခါအံၤ. မုၢ်ကၠံတဂၤပှဲၤဒီးတၢ်သူၣ်ဒိၣ်သးဖျိးဒီး ဃါဝဲဒၣ်တၢ်သူသူတဒုအံၤဒ်န့ၣ်န့ၣ်လီၤ. မ့မ့ၢ်လၢတၢ်သူသူတဒုအံၤဟီဒုန့ၣ်နီၤ, ဖီၣ်ထီၣ်ဝဲဒၣ်မ့ၤဘိၣ်ဒီး ဖုလီၤဝဲဒၣ်လၢထံကျါန့ၣ်လီၤ. ခီဖျိလၢတၢ်သူသူတဒုအံၤဖုလီၤအဃိသတးဒီး အချံဖိတဘ့ၣ်အံၤ ဟူးဝးထီၣ်ဝဲဒၣ်န့ၣ်လီၤ. မုၢ်ကၠံတဂၤကရီကဒး ထီၣ်ပဃာ်ထီၣ်ဝဲဒၣ်လၢအချံပူၤန့ၣ်လီၤ. မ့ၢ်ဘျီဒုန့ၣ်နီၤ, မုၢ်ကၠံတဂၤကရီကဒးထုးထီၣ်ဝဲဒၣ် ဃဲးတဘ့ၣ်လၢအချံဟၢဖၢပူၤန့ၣ်လီၤ. ဘျီဒုန့ၣ် မုၢ်ကၠံတဂၤ ဟးကွၢ်တၢ်လၢပၢ်ဝူကၠ့ၣ်လၢအခိၣ်အဃၢၤန့ၣ်လီၤ. ဖဲန့ၣ်နီၤ, မုၢ်ကၠံတဂၤကၠီၤဃာ်ဒီးဃဲးတဘ့ၣ်ဒီး ဟးကွၢ်တၢ်လၢအခိၣ်အဃၢၤတခီခီဒီး တဲထီၣ်ဝဲဒၣ်လၢ မတၤတဂၤလဲၣ်, မတၤတဂၤလဲၣ် မၤယၤကါအံၤ, နသုဆိကမိၣ်လၢယကပျံၤနသုဧါ, ဟါ. ဟဲဝဲဒီးသုနီတဂီၢ်ဒီး, မ့ၢ်ဟဲဒီးနီတဂီၢ်ဒီးဒုး, အံၤ, ကွၢ်ဃာ်, နသုကကဲထီၣ်ယဃဲးတဘ့ၣ်အံၤအဆၣ်လီၤ. ဖဲလၢအတဲထီၣ်ဝဲဒီးအကိာ်ပသူထီၣ်ဒ်န့ၣ်အဆၢကတီၢ်န့ၣ်နီၤ, အခိၣ်အဃၢၤအပၢ်ဝူကၠ့ၣ်ဝးဝးန့ၣ်နီၤ, တၢ်ခံးသ့ၣ်တဖၣ် လုၢ်ဘၢကွံာ်ဝဲဒၣ်တထံၣ်ဃီန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ကလံၤအီၤဒီးဟဲ, ဒီးလပီအီၤဒီးဟဲကဲထီၣ်အသးဘျီဒုန့ၣ်နီၤ, အချံတဘ့ၣ်အံၤ ဟူးဝးဝဲဒၣ်လၢထံဖံးခိၣ်န့ၣ်လီၤ. ခီဖျိလၢကလံၤသ့ၣ်ဟဲအူဆူၣ်အဃိသတးဒီးနီၤ, ထံသ့ၣ်တဖၣ်န့ၣ် ဟဲကဲထီၣ်ဒ်သိးဒီးလပီတချံးတချံးဒီး ဟဲဒဲတံၢ်အသးဒီးအချံဖိတဘ့ၣ်အံၤန့ၣ်လီၤ. မုၢ်ကၠံတဂၤအဆ့ၣ်နီၤလၢအချံပူၤမးတဘူၣ်လၢၤဘၣ်နီၤ, အဝဲဘၣ်ကြးလီၤဝဲဒၣ်လၢအချံပူၤဒီး ဘၣ်မံနီၤဝဲဒၣ်န့ၣ်လီၤ. မူခိၣ်တစူၤဘၣ်နာ်က့ၤသ့ၣ်န့ၣ်နီၤ, ကလံၤဟဲဒၣ်အံၤန့ၣ် လီၤဂာ်ဒ်သိးဒီးကလံၤမုၢ်လီၤအသိးန့ၣ်လီၤ. ဖဲန့ၣ်ဝံၤအလီၢ်ခံ မုၢ်ကၠံအချံဖိတဘ့ၣ်အံၤန့ၣ် လီၤထွံဝဲဒၣ်ဒီးပာ်ပိာ်ဝဲဒၣ် ကလံၤဒီးနီၤ, ထံသ့ၣ်လပီသ့ၣ်တဖၣ်အံၤအခံန့ၣ်လီၤ. မၤစၢၤယၤက့, မၤစၢၤ, ဝဲ, မၤစၢၤယၤက့. မုၢ်ကၠံတဂၤ တုၤလၢအချံလီၤထွံပာ်ပိာ်ဒီး ကလံၤလပီသ့ၣ်တဖၣ်အကျါဘျီဒုန့ၣ်နီၤ, ပှဲၤဒီးတၢ်ပျံၤတၢ်ဖုးဒီး ကိးပသူဒီးဃ့ဝဲဒၣ်တၢ်မၤစၢၤန့ၣ်လီၤ. ကလံၤအီၤဒီးဟဲဆူၣ်, လပီအီၤဒီးဒဲတံၢ်သးသီၣ်ဖျိမးဖျိအဃိသတးဒီးနီၤ, မုၢ်ကၠံအတၢ်ကိးပသူဃ့တၢ်မၤစၢၤအံၤန့ၣ် တမ့ၢ်လၢပှၤကနၢ်ဟူနီတဂၤဘၣ်. မုၢ်ကၠံတဂၤ ဃ့တၢ်မၤစၢၤတခီခီဒီး အချံတဘ့ၣ်အံၤန့ၣ် လီၤထွံပိာ်ဝဲဒၣ်ထံလပီအခံန့ၣ်လီၤ. ကအိၣ်ဝဲဒၣ်တစိၢ်ဖိအတီၢ်ပူၤန့ၣ်နီၤ, မုၢ်ကၠံတဂၤ ထံၣ်ဘၣ်ဝဲဒၣ် မ့ၣ်အူအတၢ်ကပီၤတခါန့ၣ်လီၤ. ဟါ, တၢ်ကပီၤတခါအံၤမ့ၢ်ယယီၤဖး သဲၣ်စိ အချံပူၤအဒွဲၣ်ထီၣ်ဃာ်မ့ၣ်အူဒီးအတၢ်ကပီၤဧါ. မ့ၢ်ယယီၤဖးသဲၣ်စိ အချံအမ့ၣ်အူအတၢ်ကပီၤဧါသၢ. မုၢ်ကၠံတဂၤ သူၣ်ခုသးခုထီၣ်ဝဲဒၣ်တစဲးဖိန့ၣ်လီၤ. သ့သ့ဘၣ်ဘၣ်နၤ အချံတဘ့ၣ်အံၤနာ်က့ၤသ့ၣ်န့ၣ်နီၤ, လဲၤလီၤထွံဝဲဒၣ်လၢမ့ၣ်အူအတၢ်ကပီၤအိၣ်အံၤဒီး ဒ်ယံာ်ဒီးဒ်ဘိးထီၣ်ဒီး မ့ၣ်အူအတၢ်ကပီၤအိၣ်အံၤန့ၣ်လီၤ. ဝဲသဲၣ်စိ, သဲၣ်စိ မၤစၢၤယၤက့ သဲၣ်စိ. အချံတဘ့ၣ်အံၤဒ်ဘိးထီၣ်ဒီးမ့ၣ်အူအတၢ်ကပီၤအံၤဒီး မ့ၣ်အူအတၢ်ကပီၤတခါအံၤနာ်က့ၤသ့ၣ်န့ၣ်နီၤ, ဒ်ယံာ်ဒီးဒ်ကပီၤဒိၣ်ထီၣ်န့ၣ်လီၤ. တုၤလၢအချံဖိတဘ့ၣ်အံၤ လဲၤဘိးလီၤဒီး မ့ၣ်အူတၢ်ကပီၤဝဲအံၤဘိးဘိးဘျီဒုန့ၣ်နီၤ, မုၢ်ကၠံတဂၤ ကၠီၣ်ထံအသးန့ၣ်လီၤ. ခီၣ်ထံးခါအဝဲဆိကမိၣ်ဝဲဒၣ်လၢအယီၤဖးသဲၣ်စိအချံအမ့ၣ်အူတၢ်ကပီၤယါဒီးနီၤ, ဘၣ်ဆၣ်သနာ်က့ဒ်သိးဒီးအဝဲဆိကမိၣ်ပာ်ဝဲန့ၣ် တမ့ၢ်ဘၣ်. တုၤလၢလဲၤဘူးလီၤဘျီဒုန့ၣ်နီၤ မ့ၣ်အူကပီၤတၢ်အံၤန့ၣ် မ့ၢ်ဝဲဒၣ်ဟံၣ်ဖိတဖျၢၣ်န့ၣ်လီၤ. ဟံၣ်ဖိတဖျၢၣ်အံၤန့ၣ် ဘၣ်တၢ်တ့ထီၣ်ဃာ် ဘၣ်တၢ်သူၣ်ထီၣ်ဃာ်အီၤလၢထံဖံးခိၣ်န့ၣ်လီၤနီၤ. ကၢၢ်တအိၣ်နီတလိၣ်ဘၣ် ဘၣ်ဆၣ်သနာ်က့န့ၣ်နီၤ ဘၣ်တၢ်တ့ထီၣ်အီၤဒီးဒ်သိးဒီးအကထီၣ်ဖီအဂီၢ်န့ၣ်နီၤ ဘၣ်တၢ်တ့ထီၣ်ပာ်အီၤလၢ မုၢ်မုၢ်နီၢ်နီၢ်န့ၣ်လီၤ. မ့ၣ်အူအတၢ်ကပီၤသ့ၣ်တဖၣ်အံၤဟီဒုန့ၣ် ဘၣ်တၢ်ဒွဲၣ်ထီၣ်ဃာ်ဝဲဒၣ်လၢ ဟံၣ်တဖျၢၣ်အံၤအမဲာ်ညါပဲတြီအခိၣ်ထံးန့ၣ်လီၤ. အဃိသတးဒီး မိၢ်ကၠံအထံၣ်ကၠိဒၣ်အံၤန့ၣ် မ့ၢ်ဝဲဒၣ်မ့ၣ်အူအတၢ်ကပီၤသ့ၣ်တဖၣ်အံၤန့ၣ်လီၤ. ဟါ, ဘၣ်လၢဟံၣ်ဖိတဖျၢၣ်ဟီမုၢ် ဒီးလၢကွံဖးဒိၣ်လၢကွံခၢၣ်သးလၢထံကျါအံၤ မ့ၢ်မတၤတဂၤ ဟဲသူၣ်ထီၣ်ဟံၣ်က့လဲၣ်. ခီဖျိလၢအထံၣ်ဘၣ်ဝဲဒၣ်ဟံၣ်ဖိတဖျၢၣ်အဃိသတးဒီး မိၢ်ကၠံတဂၤအဂံၢ်ထီၣ်ဝဲဒၣ်န့ၣ်လီၤ. မိၢ်ကၠံအချံတဘ့ၣ်အံၤန့ၣ်နီၤ တုၤလၢအလဲၤတုၤလၢ ဟံၣ်တဖျၢၣ်အံၤအကပၤဘျီဒုန့ၣ် အဝဲဝ့ၤဝီၤသးဖဲဟံၣ်တဖျၢၣ်အံၤကပိာ်ကပၤလီၤ. အဃိသတးဒီး မိၢ်ကၠံန့ၣ် သးတထီလီၤဘၣ်အဃိသတးန့ၣ် အဝဲဖုလီၤဝဲဒၣ်လၢအချံပူၤဒီး လဲၤပှီၢ်ဃီၤဝဲဒၣ်ထံလၢဟံၣ်တဖျၢၣ်အံၤအအိၣ်န့ၣ်လီၤ. မိၢ်ကၠံတဂၤလဲၤပှီၢ်ဝဲဒၣ်တယံာ်တမီၢ်ဘၣ်အတီၢ်ပူၤန့ၣ်နီၤ လဲၤပှီၢ်ဝဲဒၣ်တုၤလၢဟံၣ်ဖိတဖျၢၣ်အံၤအခီၣ်ထံးန့ၣ်လီၤ. ဒီးအဝဲပှီၢ်ဝဲဒၣ်ဘျီဒုန့ၣ် အဝဲဟးကလၢၢ်တၢ်ဒီး အဝဲဖီၣ်ဘၣ်ဝဲဒၣ်ဟံၣ်ဖိတဖျၢၣ်အံၤအဃီသွါဒီးအစုန့ၣ်လီၤ. မိၢ်ကၠံတဂၤ ဂုာ်ကျဲးစၢးထုးထီၣ်ဂံၢ်ထုးထီၣ်ဘါဒီး ထီၣ်ဝဲဒၣ်လၢဟံၣ်တဖျၢၣ်အံၤပူၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် မိၢ်ကၠံထံၣ်ဝဲဒၣ် မုၢ်ဂၤသးပှၢ်တဂၤအိၣ်လၢဟံၣ်ပူၤဒီး ဟဲဃီၤဝဲဒၣ်လၢအအိၣ်န့ၣ်လီၤ. မုၢ်ဂၤသးပှၢ်တဂၤအံၤ အိၣ်ပတုာ်ဝဲဒၣ်လၢမိၢ်ကၠံအမဲာ်ညါဒီး ကွၢ်လီၤဝဲဒၣ်မိၢ်ကၠံန့ၣ်လီၤ. မိၢ်ကၠံနာ်က့သ့ၣ်န့ၣ် မိာ်ထီၣ်ဒီးကွၢ်ဝဲဒၣ် မုၢ်ဂၤသးပှၢ်တဂၤအံၤန့ၣ်လီၤ. မုၢ်ဂၤသးပှၢ်န့ၣ် ကွၢ်လီၤအီၤ, မိၢ်ကၠံအီၤဒီးကွၢ်ထီၣ်က့ၤအီၤဒီး အဝဲသ့ၣ်တၢ်ကွၢ်သ့ၣ်တဖၣ်အံၤန့ၣ် ဘၣ်သဂၢၢ်လိာ်သးဒီးတိၢ်နီၣ်လိာ်သးန့ၣ်လီၤ. မ့မ့ၢ်လၢမိၢ်ကၠံဟီဒုန့ၣ် တုၤလၢအထံၣ်ထီၣ်ဘၣ်ဝဲဒၣ်မုၢ်ဂၤတဂၤအံၤ အမဲာ်သၣ်ထံထံဆးဆးတထံၣ်ဃီဒီး ဟါ, ဟါ, နၤ, နၤ, မ့မ့ၢ်လၢမုၢ်ဂၤသးပှၢ်တဂၤအံၤဟီဒုန့ၣ် နံၤဝံၤဒီးဝဲဒၣ်အထးခိၣ်ဖိတထံၣ်န့ၣ်လီၤ. နၤ, နၤ, နမ့ၢ်မုၢ်ဂၤတဂၤလၢ ဃ့အီၣ်မ့ၤဖဲမဟါန့ၣ်တမ့ၢ်ဧါ. နမ့ၢ်မုၢ်ဂၤတဂၤလၢဃ့အီၣ်မ့ၤဖဲမဟါတဂၤန့ၣ်လီၤတမ့ၢ်ဧါ. မ့မ့ၢ်လၢမုၢ်ဂၤတဂၤအံၤဟီဒုန့ၣ်နီၤ ဆီၣ်လီၤအယီၢ်ဒ့ဒီး ကွၢ်ထံကွၢ်ဆးက့ၤဝဲဒၣ်မိၢ်ကၠံဒီး တဲထီၣ်က့ၤဝဲဒၣ်လၢ အၢ, ယၤလီၤ. ဟံၣ်တဖျၢၣ်အံၤနာ်က့သ့ၣ်န့ၣ် အကဲယဟံၣ်လီၤ. မ့မ့ၢ်လၢမိၢ်ကၠံဟီဒုန့ၣ် တမ့ၢ်ဘၣ်, နဟဲအိၣ်ဒီးဖဲဖဲအံၤစ့လဲၣ်, နဟဲသူၣ်ထီၣ်ဟံၣ်ကလဲၣ်. မ့မ့ၢ်လၢမုၢ်ဂၤသးပှၢ်တဂၤအံၤဟီဒုန့ၣ် က့ၤတဲဆၢက့ၤဝဲဒၣ်မိၢ်ကၠံလၢ ကွံတဖျၢၣ်အံၤန့ၣ် အကဲယကွံ, ကွံတဖျၢၣ်အံၤန့ၣ် အအိၣ်လၢယစုပူၤ, ယဘၣ်ကွၢ်ထွဲအီၤ, ယဘၣ်အိၣ်ခိးအီၤလီၤ. ယကတဲနၤ, တမ့ၢ်ယကိးနၤဘၣ်နီၤ, တမ့ၢ်ယကိးန့ၢ်ဆူၣ်နၤဘၣ်နီၤ, နဟဲဒၣ်နကစၢ်ဒၣ်နဝဲလီၤနီၤ. မ့မ့ၢ်လၢမိၢ်ကၠံဟီဒုန့ၣ်နီၤ တယာ်ထံတၢ်ဒီးကၠီၣ်ထံသးတဘၣ်လၢၤဘၣ်. ဘၣ်မနုၤဃိလဲၣ်ဒုတဲတဘၣ်ဘၣ်. ထဲအဝဲဘၣ်ဂဲၤဆၢထၢၣ်ဖဲဖဲမုၢ်ဂၤတဂၤအံၤဟံၣ်ပူၤန့ၣ်မးန့ၣ်နီၤ လီၤဂာ်ဒ်သိးဒီး အတၢ်တဘံၣ်တဘၢဘၣ်လၢၤအဂီၢ်ဘၣ်နီၤ, အချၢဃံသ့ၣ်တဖၣ် ဟဲကသုၣ်ထီၣ်ဘၣ်အီၤန့ၣ်လီၤ. မိၢ်ကၠံတဂၤ ခီဖျိလၢအချၢဃံသုၣ်ဒီးအပျံၤထီၣ်တၢ်အဃိသတးန့ၣ်နီၤ အဝဲဂုာ်ကျဲးစၢးဝဲဒၣ်ဒ်သိးဒီး အကစံၣ်ဟးထီၣ်ကွံာ်လၢဟံၣ်တဖျၢၣ်အံၤပူၤချ့ချ့န့ၣ်လီၤ. အဃိသတးဒီးမိၢ်ကၠံတဂၤ အဝဲဃၣ်သးလၢအချၢတကပၤဒီးနီၤ အဝဲတဖိစံၣ်ဝဲဒၣ်န့ၣ်လီၤ. အဝဲကက့ၤစံၣ်ဟးထီၣ်ဝဲဒၣ်လၢ ဟံၣ်အပဲတြီဟံၣ်မဲာ်ညါဃီသွါအံၤန့ၣ်လီၤ. ဟံၣ်မဲာ်ညါဃီသွါဟံၣ်အပဲတြီအံၤန့ၣ် အိၣ်ဖဲအမဲာ်တကွၢ်ကၠိအံၤလီၤ. နယိၤဃီၤနစုနီၣ်တယိၤခံယိၤန့ၣ်တုၤလီၤ. ဘၣ်ဆၣ်သနာ်က့ မိၢ်ကၠံတဂၤ ဂုာ်ကျဲးစၢးစံၣ်ညါန့ၣ်နီၤ အစံၣ်လဲၤလိာ်ပံဘၣ်ဆၣ်သနာ်က့န့ၣ် အဝဲတတုၤဝဲဒၣ်လၢ ဟံၣ်မဲာ်ညါဃီသွါဒီးဟံၣ်မဲာ်ညါပဲတြီအအိၣ်အံၤ နီတထံၣ်လၢၤဘၣ်. လီၤဂာ်ဒ်သိးဒီး ဟံၣ်မဲာ်ညါဃီသွါဒီးဟံၣ်မဲာ်ညါပဲတြီအံၤန့ၣ် အိၣ်ဒီးအီၤဖးယံာ်ညါအသိးန့ၣ်လီၤ. မိၢ်ကၠံတဂၤ ထဲးဂံၢ်ထဲးဘါ ဂုာ်ကျဲးစၢးစံၣ်ဝဲဒၣ် တဲာ်သူၣ်တဲာ်သးဘၣ်ဆၣ်သနာ်က့န့ၣ်နီၤ, အတၢ်စံၣ်ဝဲအံၤန့ၣ် ကဲထီၣ်ခီလီလီဒီး အဝဲတလဲၤတုၤလၢ ဟံၣ်မဲာ်ညါဃီသွါဒီး ဟံၣ်မဲာ်ညါပဲတြီအအိၣ်ဘၣ်. အဝဲအိၣ်ဒၣ်ဖဲအလီၢ်လီၢ်ဒီး ဂဲၤဆၢထၢၣ်စံၣ်ဝဲဒၣ်ဖဲအလီၢ်လီၢ်န့ၣ်လီၤ. မ့မ့ၢ်လၢမုၢ်ဂၤသးပှၢ် ဖံသးပှၢ်တဂၤအံၤဟီဒုန့ၣ် ဆီၣ်လီၤအယီၢ်ဒ့ဒီး နံၤထီၣ်ဝဲဒၣ်လၢ မိၢ်ကၠံ, မိၢ်ကၠံ, ပှၤလၢအဟဲလၢယဟံၣ်မ့ၢ်ဝံၤန့ၣ် ကက့ၤဂီၢ်ကျဲတအိၣ်ဘၣ်. ကဟးထီၣ်ကွံာ်လၢယဟံၣ်တန့ၢ်ဘၣ်. မိၢ်ကၠံ, နဂုာ်ကျဲးစၢးစံၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ခီလီလီလီၤ. မိၢ်ကၠံ, နအိၣ်တီၢ်ဂ့ၤဖဲယဟံၣ်အံၤ, နအိၣ်တီၢ်ဂ့ၤဖဲအံၤဝံၤလီၤ. မုၢ်ဂၤဖံသးပှၢ်တဂၤအံၤနီၤ, တဲဝဲဒၣ်မိၢ်ကၠံဒ်န့ၣ်ဝံၤဘျီဒုန့ၣ် အဝဲလဲၤဃီၤဝဲဒၣ်လၢအဟံၣ်အပဲတြီ ကယီကယီဒီး ဖဲလၢအလဲၤတုၤဖဲအဟံၣ်ပဲတြီဟးထီၣ်တၢ်ချၢတဆူအံၤအိၣ်ဘျီဒုန့ၣ်နီၤ, အဝဲဃၣ်ကွၢ်လီၤတၢ်လၢ မိၢ်ကၠံအအိၣ်တထံၣ်န့ၣ်လီၤ. ဒီးတဲထီၣ်ဝဲဒၣ်လၢ ယလဲၤလံ, ယလဲၤလံ, ယၤဒုးယထူၣ်ဖျဲးထီၣ်လံမိၢ်ကၠံဧၢ, နၤဒုးနဘၣ်အိၣ်က့ၤလၢယလီၢ်ယၤဒီး, ယၤနာ်က့ၤသ့ၣ် လၢအပူၤကွံာ်အနံၣ် 10 ခါန့ၣ် ပှၤသးပှၢ်တဂၤဃ့အီၣ်ယၤမ့ၤက့ၤ, ခီဖျိလၢယတဲဆၢဘၣ်က့ၤပှၤသးပှၢ်တဂၤအံၤလၢ အၢအၢသီသီဆူၣ်ဆူၣ်ကိၤကိၤအဃိသတးဒီး ယၤနာ်က့ၤသ့ၣ်န့ၣ် ယဘၣ်ဟဲအိၣ်ဝဲဖဲဟံၣ်တဖျၢၣ်အံၤပူၤအံၤ အနံၣ်တဖၣ်အနံၣ်လံ. အခါအံၤဒုး ကျဲအီၣ်ဟိထီၣ်သးလၢ ယကထူၣ်ဖျဲးထီၣ်လီၤ. ဘၣ်ဆၣ်သနာ်က့ ပှၤလၢဘၣ်အိၣ်က့ၤယလီၢ်ဟီဒုန့ၣ် နၤလီၤယၤဒီးမိၢ်ကၠံဧၢ. အခါအံၤဟီဒု ခီဖျိလၢနဃိန့ၣ် ယကထူၣ်ဖျဲးထီၣ်ဘၣ်လီၤ. နၤနာ်က့ၤသ့ၣ်န့ၣ် မိၢ်ကၠံ, နီၢ်အနံၣ် 10 ဒီးန့ၣ် နကတုၤထီၣ်ဘၣ်လၢကၢၢ်ခိၣ်လီၤ. နၤနာ်က့ၤသ့ၣ်န့ၣ် ပှဲၤဒီးတၢ်သူၣ်လီၤဘဲသးလီၤဘဲဒီး နကဘၣ်ဃ့အီၣ်တၢ်လီၤ. ဖဲလၢနဃ့အီၣ်တၢ်ဆၢကတီၢ် နမ့ၢ်တိၢ်ဒီးပှၤလၢအတဲနၤဆါဆါဘျါဘျါ, တဲနၤအၢအၢသီသီတဂၤဒုး, နၤနာ်က့ၤသ့ၣ် နကထူၣ်ဖျဲးထီၣ် ကၢ်သိးယၤအခါအံၤ ယထူၣ်ဖျဲးထီၣ်က့လီၤယၤဒီး မိၢ်ကၠံဧၢ, မိၢ်ကၠံ, တၢ်ဘျုးဒိၣ်မးလၢ နမၤထူၣ်ဖျဲးထီၣ်ယၤလီၤ. ကဲ, မိၢ်ကၠံဧၢ, ယၤဒုးယလဲၤလံ. မုၢ်ဂၤဖံသးပှၢ်တဂၤအံၤ တဲဝဲဒၣ်မိၢ်ကၠံဒ်န့ၣ်ဝံၤဘျီဒုဒီး ဖုလီၤဝဲဒၣ်လၢအဟံၣ်ပဲတြီပူၤဒီး လီၤမၢ်ကွံာ်ဝဲဒၣ်န့ၣ်လီၤ. မိၢ်ကၠံတဂၤအိၣ်တီၢ်လၢတၢ်လီၢ်ခံဘျီဒုန့ၣ်နီၤ, အဝဲဟးကွၢ်တၢ်လၢဟံၣ်တဖျၢၣ်အံၤပူၤန့ၣ်လီၤ. လၢဟံၣ်တဖျၢၣ်အပူၤအံၤန့ၣ် တၢ်တအိၣ်နီတမံၤဘၣ်. လၢဟံၣ်ဒီတဖျၢၣ်အပူၤအံၤန့ၣ်နီၤ, တၢ်အိၣ်ဝဲဒၣ်ပျီမီၢ်ကလာ်န့ၣ်လီၤ. မိၢ်ကၠံတဂၤ ကရီကဒးလဲၤစံၣ်ဃီၤဝဲဒၣ်လၢဟံၣ်ပဲတြီဖိအိၣ်ဒီး အဝဲဂုာ်ကျဲးစၢး ဖုထီၣ်ဝဲဒၣ်လၢဟံၣ်ပဲတြီအံၤန့ၣ်လီၤ. ဘၣ်ဆၣ်သနာ်က့ အဝဲဖုထီၣ်ဝဲဒၣ်တန့ၢ်ဘၣ်. ဖဲန့ၣ်အဆၢကတီၢ်န့ၣ်နီၤ, ညၣ်ဖးဒိၣ်သ့ၣ်တဖၣ်အံၤနီၤ, လီၤဂာ်ဒ်သိးဒီး အခီၣ်အိၣ်ကၢ်သိးဒီးပှၤကညီန့ၣ်လီၤ. ညၣ်လၢအခီၣ်လီၤဂာ်ဒ်သိးပှၤကညီသ့ၣ်တဖၣ်အံၤန့ၣ်နီၤ, ဟဲနုာ်လီၤဝဲဒၣ်လၢဟံၣ်ပူၤန့ၣ်လီၤ. ညၣ်ဖးဒိၣ်သ့ၣ်တဖၣ်အံၤနီၤ, အါထီၣ်အကိာ်ပူၤဒီး လၢအကိာ်ပူၤန့ၣ်နီၤ, အမဲာ်ကွဲၢ်သ့ၣ်တဖၣ်န့ၣ် ကၠူဖျံၣ်ညါန့ၣ် လီၤဂာ်ဒ်သိးဒီး ညၣ်ဖးဒိၣ်ညၣ်ငမါသ့ၣ်တဖၣ်န့ၣ်န့ၣ်လီၤ. ညၣ်ဖးဒိၣ်သ့ၣ်တဖၣ်အံၤနီၤ, နံၤကမှံထီၣ်ဝဲဒၣ်တထံၣ်ဒီး တဖိနုာ်လီၤအီၣ်ဝဲဒၣ် မိၢ်ကၠံန့ၣ်လီၤ. မိၢ်ကၠံတဂၤ ခီဖျိလၢညၣ်ဖးဒိၣ်သ့ၣ်တဖၣ်အံၤ အီၣ်ဖှိၣ်အီၤအ့ၣ်ဖှိၣ်အီၤအဃိသတးဒီး ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. ယွၤပၢ်, ဝ့ၢ်ယွၤပၢ်, သဲစိၤ, သဲစိၤ, သဲစိတဂၤ ခီဖျိလၢတၢ်ကိးအသီၣ်အဃိသတးဒီး အမံနီၣ်ထီၣ်အသးန့ၣ်လီၤ. အဝဲကွၢ်ထီၣ်တၢ်လၢမူခိၣ်ဘျီဒုန့ၣ်နီၤ, တၢ်အံၤမုၢ်ဘိကဝါထီၣ်လံမၢ်. အဝဲဒိးလီၤစၢ်ဝံၤဘျီဒုန့ၣ်နီၤ အဟၢဖၢလီၤဘဲဘျီဒုဒီး အဝဲအီထံလၢကးကးဝံၤဘျီဒုန့ၣ် အဝဲမံနီၤဝဲဒၣ်လၢအချံအဟၢဖၢပူၤန့ၣ်လီၤ. အမံကမၣ်သးလၢအချံပူၤဆၢကတီၢ်န့ၣ်နီၤ လီၤဂာ်ဒ်သိးဒီး အဝဲကွၢ်ဘၣ်တၢ်ဂီၤမူတခွ့ၣ် တၢ်ဂီၤမူတကးန့ၣ်လီၤနီၤ. အဝဲမံမီၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဘၣ်ဃးဒီး မိၢ်ကၠံ တၢ်ကဲထီၣ်သးဒီးအယီၤဖး မိၢ်ကၠံခဲလၢာ်ခဲဆ့န့ၣ်လီၤ. အဝဲဆိကမိၣ်ထီၣ်ဝဲဒၣ် ယတၢ်မံမီၢ်တခါအံၤဖးလီၤဆီညါနၤ. အဃိသတးန့ၣ် ပှၤသးပှၢ်တဲဝဲဒၣ် နမ့ၢ်မံလၢကွံပူၤန့ၣ် နမံမီၢ်ပျီၢ်သီတၢ်သ့. သဲစိတဂၤ တဲထီၣ်ဝဲဒၣ်ဒ်န့ၣ်ဝံၤဒီး ဟးထုးထီၣ်က့ၤဝဲဒၣ်အစၢ်လၢအဒိးလီၤဃာ်ဝဲဒၣ်ဖဲမနၤသ့ၣ်တဖၣ်န့ၣ်လီၤ. အဝဲထုးထီၣ်ဝဲဒၣ်အစၢ်တဘ့ၣ်အံၤန့ၣ်နီၤ ခီဖျိလၢအစၢ်တဘ့ၣ်အံၤန့ၣ် ဃၢဒိၣ်မးအဃိသတးဒီး အဝဲဘၣ်ဖီၣ်ထီၣ်ဝဲဒၣ်ဒီးအစုခံခီဒီး ဘၣ်ထုးထီၣ်ဝဲဒၣ်ပှၢ်တဃဲးန့ၣ်လီၤ. စၢ်လၢအဝဲထုးထီၣ်ဝဲဒၣ်ဖျါထီၣ်လၢထံဖံးခိၣ်သ့ၣ်တဖၣ်အံၤန့ၣ်နီၤ ဖျါဝဲဒၣ်ဝါဟၣ်ကလၤန့ၣ်လီၤ. ညၣ်ညါန့ၣ်ဘၣ်ညါန့ၣ်နီၤ လီၤကစိၣ်လီၤကစဲးကယၢ်ပာ်လၢအစၢ်လိၤန့ၣ်လီၤ. ညၣ်လၢအဘၣ်စၢ်သ့ၣ်တဖၣ်အံၤ တဘ့ၣ်ဘ့ၣ်ဒိၣ် တဘ့ၣ်ဘ့ၣ်ဒိၣ်ဒီး ရဲၣ်လီၤသးညါန့ၣ်နီၤ လၢအစၢ်လိၤန့ၣ် ဘျးထီသးညါန့ၣ် ဝါပာ်မးလီၤ. ယဒိးန့ၢ်ညၣ်အါရၤလ့ၣ်, ဝ့ၢ်, ယတၢ်အိၣ်မူတစိၤလၢယတၢ်အိၣ်မူ ယဃုအီၣ်ညၣ်ယဒိးအီၣ်ပဲာ်အံၤန့ၣ် ယန့ၢ်ညၣ်တအါဒ်အံၤနီတဘျီဘၣ်. သဲစိတဂၤနီၤ အဝဲထုးထီၣ်ဘၣ်အစၢ်တဘ့ၣ်ခံဘ့ၣ်ဒၣ်လီၤ. ဘၣ်ဆၣ်သနာ်က့အညၣ်န့ၣ် န့ၢ်ဝဲဒၣ်လၢအကၠီၤလၢအပီၢ်လၢ 10 20 လံ. မ့မ့ၢ်လၢအပူၤကွံာ်လၢညါခါ အဝဲပာ်လီၤဝဲဒၣ်စၢ်တဘ့ၣ်န့ၣ်နီၤ မ့ၢ်ထုးထီၣ်န့ၣ် တၢ်ဘူၣ်မ့ၢ်ဂ့ၤမး န့ၢ်ဘၣ်ဝဲဒၣ်ဖဲအကၠီၤတပီၢ်သ့ၣ်နီၤ အကၠီၤ 5 ရွဲၣ်သ့ၣ်လီၤ. ဘၣ်ဆၣ်သနာ်က့ အဝဲထုးထီၣ်ဝဲဒၣ်အစၢ်တဘ့ၣ်ခံဘ့ၣ်ဒၣ်လီၤန့ၣ် အတၢ်န့ၢ်လၢအကၠီၤလၢအပီၢ်လၢ 10 20 လံ. သဲစိတဂၤ ပှဲၤဒီးတၢ်သူၣ်ခုသးခုဒီး လူၤထုးထီၣ်ဝဲဒၣ်အစၢ်သ့ၣ်တဖၣ်အံၤန့ၣ်လီၤ. တုၤလၢအထုးထီၣ်အစၢ်ဝံၤလၢာ်ဘျီဒုန့ၣ်နီၤ ညၣ်သ့ၣ်တဖၣ်ပှဲၤဝဲဒၣ်လၢအချံဟၢဖၢပူၤန့ၣ်လီၤ. အဝဲတယာ်ကွၢ်ဝဲဒၣ် အညၣ်သ့ၣ်တဖၣ်အံၤနီၤ မ့ၢ်ကၠီၤကွၢ်ဝဲဒၣ်ခဲလၢာ်ခဲဆ့ဒု ကဘၣ်လၢအကၠီၤအပီၢ်လၢ ဘူးထီၣ်လၢ 50 60 ညါနီၤ. အဝဲထုးထီၣ်ပဲာ်သ့ၣ်မနုၤသ့ၣ်ဝံၤခဲလၢာ်မး အဝဲနီၣ်ထီၣ်ဘၣ်က့ၤဝဲဒၣ်အယီၤဖးမိၢ်ကၠံန့ၣ်လီၤ. အဃိသတးဒီးနီၤ ဝါထီၣ်ဝဲဒၣ်အချံဒီး ဝါဃီၤဝဲဒၣ်အချံလၢ ကွံအခံလီၤတကပၤန့ၣ်လီၤ. အဝဲဟဲဝါဃီၤဝဲဒၣ်အချံလၢကျဲဒီတဘိအံၤန့ၣ်နီၤ အယီၤဖးမိၢ်ကၠံအကဒုကယီမးန့ၣ် တထံၣ်ဘၣ်ဝဲဒၣ်နီတစဲးဘၣ်. အဝဲဟးက့ၤဝါဃီၤဝဲဒၣ်အချံန့ၣ်နီၤ လၢကွံအထံကျါနီၤ လၢထံဖိကျိသ့ၣ်နၤသ့ၣ် လၢကွံဖးဒိၣ်ပူၤသ့ၣ်န့ၣ် ဝးလၢာ်လံ. ဘၣ်ဆၣ်သနာ်က့ အဝဲတထံၣ်ဝဲဒၣ်အယီၤဖးမိၢ်ကၠံဘၣ်. ဒီးအဝဲဟးက့ၤဘူးထီၣ်ဝဲဒၣ်လၢသဝီတကပၤလံ. ဒီးအဝဲထံၣ်ပှၤဃုအီၣ်ဃးအီၣ်ညၣ်နီၤ ပှၤမၤအီၣ်ညၣ်ဖိလၢအဃၣ်ဃၢၤသ့ၣ်တဖၣ်ဒီး စံးကွၢ်ဝဲဒၣ်လၢ အယီၤဖးမိၢ်ကၠံအဂ့ၢ်အံၤန့ၣ်လီၤ. ဘၣ်ဆၣ်သနာ်က့ ပှၤဃုအီၣ်ဃးအီၣ်ညၣ်ဖိလၢအဃၣ်ဃၢၤသ့ၣ်တဖၣ်အံၤန့ၣ်နီၤ တထံၣ်ဝဲဒၣ်မိၢ်ကၠံနီတဂၤဘၣ်. ဝ့ၢ်ကၠီဘၣ်အ့ၣ်ဧၢ, နထံၣ်ဘၣ်ယယီၤဖးမိၢ်ကၠံက့ဧါ. တထံၣ်လဲၣ်သဲစိ, နယီၤဖးမိၢ်ကၠံန့ၣ် တတိၢ်လိာ်သးဒီးယၤနီတဘျီမုၢ်. အ့ဟ့ၣ် သဲစိ, တဂီၤညါအံၤ နန့ၢ်ညၣ်အါရၤလံနတၢ်အံၤ. ယၤနာ်က့ၤသ့ၣ် ယတယာ်မးတဘၣ်ယ့ၢ်ဘၣ်. တစိၤလၢယတၢ်အိၣ်မူပူၤအံၤန့ၣ် ယတန့ၢ်အီၣ်ဘၣ်ညၣ်အါအါဂီၢ်ဂီၢ်ဒ်အံၤနီတဘျီဘၣ်. သဲစိတဂၤ စံးကွၢ်ဝဲဒၣ်အယီၤဖးဝံၤဒီး တဲသကိးတၢ်ဝံၤဘျီဒုန့ၣ် စဲးဝါကဒီးဝဲဒၣ်အချံန့ၣ်လီၤ. အဟးက့ၤဝါဃီၤအချံအံၤန့ၣ်နီၤ နုာ်လီၤဝဲဒၣ်လၢသဝီပူၤလံ. သဲစိတဂၤ က့ၤတုၤလၢဟံၣ်ဒီးက့ၤအိၣ်ဘှံးလၢဟံၣ်လံနီၤ. သဲစိန့ၣ်ဆိကမိၣ်ဝဲဒၣ်လၢ ယယီၤဖးမိၢ်ကၠံဒု ခီဖျိလၢအအိၣ်ဒၣ်အီဒၣ်သ့ဒ်န့ၣ်ဒု ဘၣ်သ့ၣ်သ့ၣ် အဝဲကဟးဝ့ၢ်ဝီၤဒံးလၢကွံပူၤဧါသၢနီၤ, ဘၣ်သ့ၣ်သ့ၣ်ဟါလီၤခီမးကဟးက့ၤဧါသၢ. ဘၣ်ဆၣ်သနာ်က့ မုၢ်ဟါလီၤလံ, တၢ်ကခံးလီၤ. အယီၤဖးမိၢ်ကၠံတဂၤအံၤ တထံၣ်ဟးက့ၤပၢၢ်ထီၣ်ဒံးဘၣ်. သဲစိတဂၤပှဲၤဒီးတၢ်ဘၣ်ယိၣ်ဘၣ်ဘှီဒီး ဝါထီၣ်ဝဲဒၣ်အချံဒ်သိးဒီး ကလဲၤဟးဃုဝဲဒၣ်အယီၤဖးမိၢ်ကၠံန့ၣ်လီၤ. မုၢ်ဟါလီၤယဲၢ်ယီၤယဲၢ်ယီၤဒံးလီၤအဃိသတးဒီး တၢ်ကပီၤအိၣ်ဒံးအဃိသတးန့ၣ်နီၤ ကွၢ်တၢ်ထံၣ်တၢ်ဖျါဂ့ၤဂ့ၤဒံးန့ၣ်လီၤ. အဝဲဟးဃုဝဲဒၣ်အယီၤဖးမိၢ်ကၠံလၢကွံဖးဒိၣ်တဖျၢၣ်အံၤပူၤန့ၣ်လီၤ. တုၤလၢတၢ်လီၢ်တတီၤဘျီဒုန့ၣ်နီၤ, အဝဲထံၣ်ဝဲဒၣ်ချံဖိတဘ့ၣ်ဟဲလီၤထွံဝဲဒၣ်န့ၣ်လီၤ. အဝဲလဲၤဝၢ်ဘိးလီၤဝဲဒၣ်အချံလၢချံဖိတဘ့ၣ်အံၤအအိၣ်ဒီး, မ့ၢ်လံ, မ့ၢ်ဝဲဒၣ်အယီၤဖးမိၢ်ကၠံအချံန့ၣ်လီၤ. အဝဲကွၢ်လီၤဝဲဒၣ်လၢချံအဟၢဖၢပူၤဒီး, အယီၤဖးမိၢ်ကၠံတဂၤအံၤ မံကမၣ်အသးလၢ ချံအဟၢဖၢပူၤန့ၣ်လီၤ. ဝ့ၢ် ကၠီမိၢ်ကၠံ, ကၠီမိၢ်ကၠံ, ကၢ်လဲၣ်ဟီလဲၣ် ကၠီမိၢ်ကၠံ, နမ့ၢ်ဘၣ်သးမံဒီးက့ၤမံဝဲလၢဟံၣ်လၢဃီမး, ဘၣ်မနုၤဃိလၢနဘၣ်ဟဲမံလၢကွံပူၤလၢချံအဟၢဖၢပူၤအံၤလဲၣ်. လၢအံၤဘၣ်ကိၢ်ဘၣ်ဂီၤတၢ်ဒီးနၤ, ဘၣ်ဟးဃုနၤညါန့ၣ်. သဲစိတဂၤ, အဝဲတဲဒၣ်အဝဲကိးတၢ်ဘၣ်ဆၣ်သနာ်က့န့ၣ်နီၤ, မ့မ့ၢ်လၢအယီၤဖးမိၢ်ကၠံဟီဒုန့ၣ် တက့ၤတဲဆၢအီၤဒီး တက့ၤကိးဆၢအီၤတၢ်နီတမံၤဘၣ်. မံဝဲဒၣ်ဂၢၢ်တပၢၢ်လၢချံအဟၢဖၢပူၤန့ၣ်လီၤ. အဃိသတးဒီးနီၤ သဲစိတဂၤအံၤ အဝဲသုးဘူးဝဲဒၣ်အချံလၢ အယီၤဖးချံဘိးတၢ်တံၢ်ဒီး အဝဲဖီၣ်ကွၢ်ဒီးထိၣ်ဟူးထိၣ်ဂဲၤဝဲဒၣ်အယီၤဖးမိၢ်ကၠံန့ၣ်လီၤ. ဘၣ်ဆၣ်သနာ်က့မိၢ်ကၠံတဂၤ တဟူးတဂဲၤလၢၤဘၣ်ဒီး အိၣ်ဝဲဒၣ်ဒီး မံဝဲဒၣ်ဂၢၢ်တပၢၢ်လၢ ချံအသးနါပှၢ်ချံအဟၢဖၢပူၤအံၤန့ၣ်လီၤ. ဟါ, ကၠီမိၢ်ကၠံ, သးသမူတအိၣ်လၢၤဘၣ်မုၢ်. သဲစိဒီးအမါနီၤ, အဝဲသ့ၣ်ဘၣ်မၤဝဲဒၣ်တၢ်သံအမိၣ်န့ၣ်လီၤ. လၢတၢ်သံမိၣ်တဘျီညါအံၤန့ၣ် ပှၤသူၣ်က့သးပှၢ်သ့ၣ် ပှၤသဝီဖိသ့ၣ်တဖၣ်ဟဲက့ၤအဃိသတးဒီး ကယဲၢ်မ့ၢ်တၢ်လၢ သဲစိမံမီၢ်ဝဲဒၣ်ဘၣ်ဃးဒီးအယီၤဖးမိၢ်ကၠံ တၢ်ကဲထီၣ်သး ဒီးအတၢ်မံမီၢ်သ့ၣ်တဖၣ်အံၤန့ၣ်နီၤ, တဲပၠးဝဲဒၣ်လၢသူၣ်က့သးပှၢ်ဒီးပှၤသဝီဖိသ့ၣ်တဖၣ်န့ၣ်လီၤ. တၢ်မံမီၢ်လၢအဝဲတဲပၠး သဝီသးပှၢ်ဒီးပှၤသဝီဖိသ့ၣ်တဖၣ်အံၤန့ၣ်နီၤ, ပှၤသဝီဖိဒီးသဝီသးပှၢ်သ့ၣ်တဖၣ်အံၤန့ၣ် တူၢ်လိာ်ဝဲဒၣ်ဒီးနာ်ဝဲဒၣ်အတၢ်မံမီၢ်အံၤန့ၣ်လီၤ. လၢပှၤသဝီဖိအကျါန့ၣ် တဲထီၣ်ဝဲဒၣ်, အဃိသတးန့ၣ်ယၤဒီး တၢ်လၢမိၢ်ကၠံတဂၤယၤ မူၤထီၣ်သ့မူၤထီၣ်မ့ၤဘျီဒုန့ၣ် ဃ့ဘူၣ်ကွံကစၢ်, ဃ့ဘူၣ်ကွံဖုဖုဧါ. တၢ်လၢပှၤဃုအီၣ်ဃးအီၣ်တၢ်လၢထံကျါ တငါကစၢ်သ့ၣ်တဖၣ်အံၤန့ၣ် ဘၣ်ပာ်ကဲ ကွံကစၢ်သ့ၣ် ကွံဖုဖုသ့ၣ် အအံၤဟီဒုန့ၣ် အဝဲအတၢ်ပာ်ကဲတအိၣ်, မူၤထီၣ်သ့မူၤထီၣ်မ့ၤဘျီဒုန့ၣ် ဆိၣ်တၢ်ထုတၢ်, အဃိသတးန့ၣ် အတၢ်အိၣ်မူဘၣ်ကတၢၢ်ဝဲဒ်အံၤန့ၣ် မၤဘၣ်ဝဲလဲၣ်. လၢပှၤသဝီဖိအကျါတဂၤတဲထီၣ်ကဒီးဝဲဒၣ်လၢ အၢဒီး ယလဲၤပိာ်ဘၣ်အခံတဘျီဒီး မိၢ်ကၠံတဂၤအံၤ ယကလၤကဟးမးလီၤတၢ်တဘျီန့ၣ်, အဝဲတန့ၢ်အီၣ်ညၣ်ဘၣ်ယၤ, ပာ်လီၤစှၤန့ၣ် န့ၢ်အီၣ်ညၣ်ဖဲ အကၠီၤတပီၢ်တအိၣ်ဘၣ်မး န့ၢ်အီၣ်ဖဲ တရဲၣ်ခံရဲၣ် အကၠီၤတရဲၣ်ခံရဲၣ်ဘျီဒုန့ၣ် အဝဲသးပှံၢ်ထီၣ်တၢ်ဘျီ အဝဲဆိၣ်ဝဲဒၣ်ကွံကစၢ်မနုၤဒ်လဲၣ်, ဆိၣ်တၢ်တထံၣ်န့ၣ် ယအိၣ်လၢအကပၤမးန့ၣ် ယစုကံၢ်ထီၣ်မးလီၤ. တၢ်ပှၤတဂၤအံၤ တၢ်မ့ၢ်မူၤထီၣ်ဘျီဒုန့ၣ် အနါဖးတအိၣ်ဝဲ. မ့မ့ၢ်လၢသဲစိဟီဒုန့ၣ် နုာ်လီၤစံးဝဲဒၣ်သဝီသးပှၢ်လၢ လၢအပူၤကွံာ်နံၣ် 10 ခါန့ၣ် ပှၤလၢအသံန့ၣ် မတဂၤလဲၣ်. သးပှၢ်ဟီဒုန့ၣ် တဲက့ၤဝဲဒၣ်သဲစိလၢ အီၤ မ့ၢ်ဝဲယၤ, ဖဲန့ၣ်ခါန့ၣ် တၢ်နတန့ၢ်လီၤသးဒီးမိၢ်ကၠံအဒ့မုၣ်ဒံးဧါ, တၢ်ဂ့ၢ်ဝဲအံၤနကသ့ၣ်ညါဝဲလဲၣ်. ယကတဲပၠးနၤ, သဲစိဧၢ, လၢနတၢ်မံမီၢ်ပူၤ နထံၣ်မုၢ်ဂၤတဂၤအံၤန့ၣ် ကဘၣ်မ့ၢ်မုၢ်ဂၤဒီးကွဲးထီးလီၤ. တၢ်လၢမုၢ်ဂၤဒီးကွဲးထီးန့ၣ် မ့ၢ်ပိာ်မုၣ်တဂၤလၢ အသီၣ်ဝံသဲကလၤဘျီဒုန့ၣ် အကလုၢ်ဆူၣ်အကထါဆူၣ်တဲတၢ်သ့ၣ်န့ၣ် လီၤရၢၢ်လီၤစၢၢ်တပှၢ်လီၤ. တၢ်လၢမုၢ်ဂၤဒီးကွဲးထီးန့ၣ် အဝဲတနုာ်လီၤဖီၣ်အီၣ်ညၣ်လၢကွံပူၤဘၣ်. ဘၣ်ဆၣ်သနာ်က့န့ၣ် ပှၤလဲၤဃုအီၣ်ညၣ်မ့ၢ်န့ၢ်န့ၣ် အဝဲအိၣ်ခိးဝဲဒၣ်လၢကွံကၢၢ်နံၤဒီး အဝဲပှ့ၤဝဲဒၣ်ညၣ်သ့ၣ်မနုၤသ့ၣ်ဘျီဒုန့ၣ် က့ၤဆါက့ၤဝဲဒၣ်တဆီယါဒီး မုၢ်ဂၤဒီးကွဲးထီးဒု အထးခိၣ်ညါဒု အၢဧါတအၢဧါဒုတဲလၢၤတဂ့ၤ. အမ့ၢ်တဲထီၣ်တၢ်တထံၣ်န့ၣ် မ့ၢ်တပာ်ဒီးတၢ်ဆိၣ်ဘၣ်န့ၣ် တဝံၤဘၣ်. အမ့ၢ်တဲထီၣ်တၢ်န့ၣ် မ့ၢ်တပာ်ဒီးတၢ်ဆိၣ်ဘၣ်န့ၣ် လီၤဂာ်ဒ်သိးဒီး အအီၣ်မ့ၤအီထံတဝံၤဘၣ်က့လီၤ. အဃိသတးန့ၣ် မ့ၢ်ဘၣ်ဃးထီၣ်ဒီးမုၢ်ဂၤဒီးကွဲးထီးန့ၣ် ပှၤပျံၤတဲာ်မးလီၤ. သဲစိန့ၣ် စံးကဒီးဝဲဒၣ်သးပှၢ်လၢ မ့ၢ်ကၢ်န့ၣ် မုၢ်ဂၤဒီးကွဲးထီးန့ၣ်မး အသံဖဲကွံတဖျၢၣ်အံၤပူၤက့လီၤဧါ. ဖဲန့ၣ်နီၤ လၢပှၤသဝီဖိအကျါတဂၤ ကျၢၢ်ကျးလီၤခိၣ်ဒီး မုၢ်အါဒိးကွဲၢ်ထီၣ်န့ၣ် သံလၢကွံတဖျၢၣ်အပူၤအံၤက့ၤလီၤယၤဒီး မုၢ်အါဒိးကွဲၢ်ထီၣ်အသံဒၣ်အံၤန့ၣ် လၢဂီၤဂီၤသီသီအဆၢကတီၢ် လၢကွံအနၢၣ်ထံးထံဖိကျိဖိတဘိအကဆိးန့ၣ် မုၢ်အါဒိးကွဲၢ်ထီၣ်တဂၤ ခိၣ်ဆိလီၤလၢကပ့ၤကျါလၢထံလာ်ဒီး သံဝဲဒၣ်န့ၣ်လီၤ. ဒ်သိးဒီးနမံမီၢ်အသိးန့ၣ် မုၢ်အါဒိးကွဲၢ်ထီၣ်အံၤသံဝံၤဘျီဒုန့ၣ် အကဲထီၣ်က့ၤဝဲဒၣ် ကွံတဖျၢၣ်အံၤအကစၢ်ဒီး ဘၣ်အိၣ်ခိးအံၤကွံလီၤယၤဒီး အခါအံၤဟီဒုန့ၣ် ဒ်သိးဒီးနမံမီၢ်န့ၣ် မုၢ်အါဒိးကွဲၢ်ထီၣ်ဟီဒုဒီး ကၠိလိာ်ထီၣ်ထူၣ်ဖျဲးထီၣ်လံယၤဒီး ဒ်သိးဒီးပှၤကအိၣ်လၢအလီၢ်န့ၣ် အဝဲဘၣ်ဟးဃုဝဲဒၣ်မ့ၢ်ဧါ. အခါအံၤအဃုထံၣ်ဝဲဒၣ်လၢ နယီၤဖးမိၢ်ကၠံယၤဒီး နယီၤဖးမိၢ်ကၠံဟီဒုန့ၣ် ဘၣ်အိၣ်ခိးက့ၤဝဲဒၣ်အလီၢ်န့ၣ် စးထီၣ်ဖဲန့ၣ် သဲၣ်စိတဂၤ အသးတအိၣ်လၢကဃုအီၣ်ဃးအီၣ်ညၣ်လၢကွံပူၤလၢၤဘၣ်. ပှၤဃုအီၣ်ဃးအီၣ်ညၣ်ဖိလၢအဂုၤအဂၤသ့ၣ်တဖၣ်န့ၣ်နီၤ တဘျီလၢ်လၢ် အဝဲသ့ၣ်မ့ၢ်လဲၤဃုအီၣ်ညၣ်န့ၣ် တဲဝဲဒၣ်လၢ တိၢ်နီၣ်လိာ်သးဒီးမိၢ်ကၠံ, ဒီးမိၢ်ကၠံမၤပျံၤမၤတၢလီၤအဝဲသ့ၣ်ထီဘိန့ၣ်လီၤ. ပှၤဃုအီၣ်ဃးအီၣ်ညၣ်ဖိတနီၤ မ့ၢ်လဲၤဃုအီၣ်ဃးအီၣ်ညၣ်လၢမုၢ်နၤတၢ်ခံးဆၢကတီၢ် မ့ၢ်လဲၤကၠီၤဘၣ်ဖုးဒီးသ့းန့ၣ်နီၤ ကွံကစၢ်တဲပြဲၢ်မိၢ်ကၠံအံၤန့ၣ် လူၤဃ့အီၣ်ဝဲဒၣ်သ့းလၢအဝဲသ့ၣ်လဲၤကၠီၤဝဲဒၣ်အံၤန့ၣ်လီၤ. ခ့မိၢ်တဂၤ စးထီၣ်ဖဲလၢအကၠီမိၢ်ကၠံသံဝံၤအလီၢ်ခံန့ၣ်နီၤ အဝဲတအဲၣ်ဒိးအိၣ်လၢသဝီတဖျၢၣ်အံၤပူၤလၢၤဘၣ်. အဃိသတးဒီးတၢၣ်ပီၣ်တၢၣ်ပီလိာ်သးတၢ်ဒီးအဝၤသဲၣ်စိဒီးနီၤ မ့မ့ၢ်လၢသဲၣ်စိဟီဒုန့ၣ် ဆါက့ၤဝဲဒၣ်အချံဒီးအဟံၣ်လၢသဝီတဖျၢၣ်အံၤပူၤဘျီဒုန့ၣ်နီၤ အဝဲသ့ၣ်ဟးထီၣ်ကွံာ်ဝဲဒၣ်လၢသဝီတဖျၢၣ်အံၤပူၤဒီး ဟးဃုပှ့ၤအိၣ်က့ၤဝဲဒၣ် တၢ်လီၢ်တၢ်ကျဲလၢအဃၣ်ဃၢၤန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတဖျၢၣ်အပူၤအံၤန့ၣ်နီၤ တၢ်စံးတၢ်ကတိၤ မ့ၢ်ကမူၤကမၣ်မ့ၢ်အိၣ် ဒီးသီၣ်တဆဲးဘၣ်မ့ၢ်အိၣ် ဒီးတၢ်တဲသ့ၣ်တဖၣ်တကၠီၤဘၢလီၤသးသ့ၣ်ဘၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤန့ၣ် Rain Gold Karen Story Channel နီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ပှဲၤဒီးတၢ်သူၣ်ခုသးခု တၢ်အိၣ်ဆူၣ်အိၣ်ချ့ တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လီၤကဒီးသးလၢတၢ်တဲလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.